န့ၣ် ပတဲလီၤတအိၣ်ဘၣ်. အဃိကစၢ်ယွၤကစၢ်ယ့ၣ်ၡူးခရံာ်န့ၣ် မ့ၢ်ကစၢ်ယွၤလီၤ. လံာ်စီဆှံဆၢဒံးအါမးလီၤ. တၢ်စီဆှံကစၢ်သနာ်က့န့ၣ် မ့ၢ်ကစၢ်ယွၤလီၤန့ၣ် လံာ်စီဆှံတဲအီၤလၢပှဲၤပှဲၤလီၤ. အဃိသတးဒီးပကဘၣ်မၤလိ ယွၤတဂၤတဂၤဃီအဂ့ၢ်လီၤ. နီၢ်နီၢ်ဝဲတၢ်ကတိၤ Trinity ယွၤတဂၤတဂၤဃီလံာ်စီဆှံပူၤဒ်တအိၣ်ဘၣ်. တအိၣ်သနာ်က့န့ၣ်ဒီး ထံၣ်လံာ်စီဆှံတၢ်ပာ်ဖျါန့ၣ် ဖျိဖျိဖျါဖျါလၢ ကစၢ်ယွၤ မ့ၢ်ယွၤတဂၤတဂၤဃီလီၤ. ပကမၤလိသကိးလၢမုၢ်တဂီၤညါန့ၣ်လီၤ. မ့ၢ်ဝံၤဒီးပကမၤလိသကိး တၢ်သံကွၢ်သံဒိးမ့ၢ်အိၣ်ဒီး သံကွၢ်သံဒိးန့ၣ်လီၤ. ပသ့ၣ်ညါပာ်ဆၢတ့ၢ်လံလၢ ကစၢ်ယွၤန့ၣ်အိၣ်ဒၣ်ထဲတဂၤဧိၤလီၤ. ယဲၢ်မိၤၡ့ 6 အဆၢဖိ 4 ပတၢ်ဖးကွၢ် အဆၢဖိ 4, သနာ်က့ အံၣ်စရ့လးဧၢ, ယွၤပကစၢ်န့ၣ်မ့ၢ်ယွၤတဂၤဃီလီၤ. ယွၤပကစၢ်န့ၣ်မ့ၢ်ယွၤထဲတဂၤဧိၤလီၤ. အန့ၣ်ပနာ်ဒ်န့ၣ် ဒီးဘၣ်အီၤလၢန့ၣ်, ဘၣ်ဆၣ်ဖဲပဖးဒီးဃုသ့ၣ်ညါလံာ်စီဆှံအတၢ်ကွဲးလီၤတံၢ်လီၤဆဲးန့ၣ် ပကထံၣ်ဘၣ်လၢကစၢ်ယွၤန့ၣ် အိၣ်ဝဲသၢဂၤ, God exists in three persons, co-equal, တုၤသိးသိးလီၤ. ဒီးအိၣ်ဝဲဒၣ်သၢဂၤဝဲန့ၣ် အိၣ်လီၤထူလီၤယိာ် မတၤဒိၣ်မတၤဆံးတအိၣ်ဘၣ်. God exists in three persons. ကစၢ်ယွၤ Godhead, တၢ်လၢကစၢ်ယွၤန့ၣ် ပှၤကိးလၢ Godhead အီၤ ဘၣ်ဆၣ်န့ၣ် ကစၢ်ယွၤန့ၣ်အိၣ်တဂၤဃီလီၤဘၣ်. Godhead စံးတၢ်န့ၣ် လီၣ်ဖျါထီၣ်အသးဆူပှၤကညီအအိၣ် ဒ်ပှၤသၢဂၤအသိးန့ၣ်လီၤ. အဝဲလၢပှၤကညီလၢကနၢ်ပၢၢ် အဝဲအဂ့ၢ်အကျိၤတဆံးတက့ၢ်န့ၣ် ပာ်ဖျါထီၣ်ဝဲလီၤ အသးသၢဂၤအအိၣ်. ကလီးစဲ 2 အဆၢဖိ 9 စ့ၢ်ကီး ပကဖးဒိကနၣ် ကလီးစဲ 2 အဆၢဖိ 9, အဂ့ၢ်ဒ်အံၤ, ယွၤအတၢ်လၢတၢ်ပှဲၤခဲလၢာ် အိၣ်ဝဲ အဝဲဒၣ်အပူၤလီၤ. အတၢ်မ့ၢ်အတူၢ်သ့ၣ်လၤကပီၤခဲလၢာ်အိၣ်ဝဲဒၣ်လၢဖိခွါအပူၤန့ၣ်လီၤ. ဘၣ်ဃးတၢ်ဂ့ၢ်န့ၣ် ပှၤလၢတနၢ်ပၢၢ်ဒီးတနာ် Trinity ဒီးသၢဂၤတဂၤသ့ၣ်တဖၣ်န့ၣ် တဲဝဲဒၣ်လၢ သုမ့ၢ်တဲလၢယွၤအိၣ်သၢဂၤန့ၣ် အဝဲကမ့ၢ်ယွၤထဲတဂၤဧိၤန့ၣ် ကသ့လၢကျဲဒ်လဲၣ်. အဝဲန့ၣ်တၢ်သံကွၢ်အလီၢ်အိၣ်လီၤ. သုမ့ၢ်တဲလၢကစၢ်ယွၤအိၣ်သၢဂၤန့ၣ် အဝဲမ့ၢ်ကမ့ၢ်ယွၤတဂၤဧိၤန့ၣ် ကသ့ဝဲကျဲဒ်လဲၣ်. တၢ်ဆိကမိၣ်တၢ်နာ်ဒ်အံၤန့ၣ် ကလီၤဂာ်ဒၣ်ဒီးပှၤကညီပှၤတခီဘီမုၢ်ဖိတၢ်စူၢ်တၢ်နာ်အီၤ, တၢ်လၢပှၤတခီဘီမုၢ်ဖိ တၢ်ဘူၣ်တၢ်ဘါဂၤဒၣ်န့ၣ် အကစၢ်ယွၤဒၣ်အိၣ်အါဂီၢ်ဂီၢ်လီၤ. အဃိသတးဒီး သုမ့ၢ်တဲသုကစၢ်ယွၤအိၣ်သၢဂၤန့ၣ် ကလဲၤလီၤဂာ်လၢပှၤတခီဘီမုၢ်ဖိတၢ်စူၢ်တၢ်နာ်ဒ်န့ၣ်ဘၣ်. အဝဲန့ၣ် ဝဲကထီဒါဝဲဒၣ်ယဲၢ်မိၤၡ့ 6:4 န့ၣ် တမ့ၢ်ဘၣ်. တၢ်သံကွၢ်ဝဲန့ၣ် အလီၢ်အိၣ်လီၤဘၣ်. ဒီးပကလဲၤပကမၤလိသကိးဆူညါလီၤ. ယွၤဂ့ၢ်ပီညါ theology ဘၣ်ဃး Trinity န့ၣ် တမ့ၢ်လၢပနၢ်ပၢၢ်အီၤကသ့ဝဲဒၣ် ကသ့ဝဲဘၣ်အမဲာ်ညါန့ၣ် ကထီဒါလိာ်သးဒီးပှၤကညီတၢ်ဆိကမိၣ် reasoning န့ၣ်လီၤ. တၢ်လၢတၢ်ကတိၤ Trinity ဝဲန့ၣ်န့ၣ် ပကနၢ်ပၢၢ်အီၤပညီ အဝဲန့ၣ်အဃိလၢမ့ၢ်တၢ်ပိာ်တၢ်ပိာ် တကးဒံးဘၣ် ပနၢ်ပၢၢ်တသ့မဲာ်ညါန့ၣ် ကထီဒါလိာ်သးဒီးပှၤကညီတၢ်ဆိကမိၣ် တၢ်လၢပှၤကညီန့ၣ် အိၣ်ဒီး reasoning တၢနပာ်ဖှိၣ်လၢတၢ တၢနပာ်ဖှိၣ်လၢတၢန့ၣ် ကအိၣ်သၢသု ကလဲၤမ့ၢ်တၢကသ့ဒ်လဲၣ်. အဃိပှၤခရံာ်ဖိန့ၣ် ပမၤဂ့ၤလၢတၢ နဂ့ၤအါထီၣ်လၢတၢ နဂ့ၤအါထီၣ်လၢတၢန့ၣ် အဝဲန့ၣ်တၢအီၤလီၤ. တမ့ၢ်လၢပပာ်ဖှိၣ်ဘၣ် ပဂ့ၤအါထီၣ် multiply, one multiply by one multiply by one equal one ပနၢ်ပၢၢ်ဒ်န့ၣ် မ့ၢ်လီၤ. ဘၣ်ဆၣ် နမ့ၢ်ဖးကွၢ်ဝံယၡါယၤ 55 အဆၢဖိ 8, 9 န့ၣ် ပကဘၣ်သ့ၣ်ညါလၢ ပှၤကညီတၢ်ဆိကမိၣ်န့ၣ် ကတုၤထီၣ်ထီၣ်ဘးလၢ ကနၢ်ပၢၢ်ယွၤန့ၣ် တသ့ဝဲဘၣ်. ပဘၣ်ဒိကနၣ်ဝံယၡါယၤ 55 8, 9 အီၤ ဝံယၡါယၤ 59 8, အဂ့ၢ်ဒ်အံၤ, ယတၢ်ဆိကမိၣ်တမ့ၢ်ဘၣ်သုတၢ်ဆိကမိၣ်ဘၣ်, ဒီးသုကျဲတမ့ၢ်ဘၣ်ယကျဲဘၣ်, ယွၤစံးဝဲဒၣ်. အဂ့ၢ်ဒ်အံၤ, ဒ်မူခိၣ်ထီန့ၢ်ဟီၣ်ခိၣ်အသိး, ယကျဲထီန့ၢ်သုကျဲ, ဒီးယတၢ်ဆိကမိၣ်ထီန့ၢ်သုတၢ်ဆိကမိၣ်ဒ်န့ၣ်အသိးလီၤ. ပဝဲပမ့ၢ်ဒီးပှၤဟီၣ်ခိၣ်ဖိန့ၣ် နကလဲၤနၢ်ပၢၢ်ပှၤလၢအတ့လီၤနၤ တၢ်ပူၤတၢ်ပီၢ် ကစၢ်တဖၣ် ကစၢ်စီၤပၤတဖၣ် စီၤပၤလၢတ့လီၤမူခိၣ်အဃိသတးန့ၣ် ကနၢ်ပၢၢ်သ့ဒ်လဲၣ်. အဝဲတၢ်ဆိကမိၣ်ထီန့ၢ်ပှၤ ပတၢ်ဆိကမိၣ်ဘၣ်တစဲး ပခိၣ်နူာ်အိၣ်ဒၣ်သၢပီၣ်, ပခိၣ်နူာ်အိၣ်သၢပီၣ်ဝဲန့ၣ် နသးလဲၤဆိကမိၣ်ကစၢ်ကသ့ဒ်လဲၣ်, မ့မ့ၢ် လဲၤဆူညါတခါ မ့ၢ်ဝဲတိၢ်ဝဲလၢတၢ်ကတိၤ Trinity န့ၣ် ပထံၣ်န့ၢ်အီၤလၢလံာ်စီဆှံအပူၤတမ့ၢ်ကသ့ဝဲဘၣ်. ပှၤလၢယတသ့ၣ်ညါအမံၤ မ့မ့ၢ်ဝဲဒၣ် ပှၤန့ၣ် ပတသ့ၣ်ညါအမံၤမ့ၢ်နီၤ Anonymous တဂၤစံးဝဲဒၣ် ယ telephone တဖျၢၣ် ပှၤလၢပတသ့ၣ်ညါမံၤတဂၤ ပှၤကိးလၢ Anonymous မ့ၢ်နီၤ အဝဲတဲဒၣ်ဒ်အံၤ လၢပှၤဟီၣ်ခိၣ်ဖိသ့ၣ်တဖၣ်ကတိၤန့ၢ်ဘၣ်တၢ်အုၣ်က့ၤခီၣ်က့ၤအဂီၢ်န့ၣ် ကစၢ်ယွၤဘၣ်နီၤဖးလီၤအသးသၢဂၤန့ၣ်လီၤ. အဝဲမ့ၢ်တၢ်ဆၢဂၤလၢယၤယတူၢ်လိာ်အသ့အီၤနီၤ လၢပဝဲပှၤဟီၣ်ခိၣ်ဖိလၢပအိၣ်လၢတၢ်ဒဲးဘးအပူၤ ပကလဲၤဆူရၤအပူၤအဂီၢ် ကစၢ်ယွၤသးကညီၤ ဒီးအုၣ်က့ၤခီၣ်က့ၤပှၤန့ၣ် အဝဲဘၣ်နီၤဖးလီၤအသးသၢဂၤ အဝဲတဲဒၣ်ဒ်န့ၣ် တၢ်ကတိၤဝဲန့ၣ်မ့ၢ်တၢ်ကတိၤလုၢ်ဒိၣ်ပှ့ၤဒိၣ်တခါလီၤ. တၢ်စူၢ်တၢ်နာ်ဘၣ်ဃး Trinity အဂ့ၢ် အတၢ်ဂ့ၢ်ခီၣ်ထံးခီၣ်ဘိ အဝဲန့ၣ်ဘၣ်မနုၤဃိပှၤခရံာ်ဖိလၢပျၢၤသ့ၣ်တဖၣ် တၢ်အိၣ်ဖှိၣ်အပၢ်လၢပျၢၤသ့ၣ်တဖၣ်န့ၣ် ဘၣ်မနုၤဃိဘၣ်တူၢ်လိာ်ဝဲဒၣ် Trinity လဲၣ်န့ၣ် တၢတဘီန့ၣ် လၢလံာ်မးသဲ 3 13 17 ဖဲပှၤဒိးဘျၢထံအခါန့ၣ် ကစၢ်ယွၤသၢဂၤ ဖဲကစၢ်ယ့ၣ်ၡူးခရံာ်ဒိးဘျၢထံအခါန့ၣ် ယွၤသၢဂၤတဂၤဃီမၤတၢ်မ့ၢ်နီၤ ပတၢ်ဖးကွၢ်တစဲး လံာ်မးသဲ 3 ဆၢဖိ 13 တုၤလၢ 17 လံာ်မးသဲ 3 ဆၢဖိ 13 တုၤလၢ 17. တုၤနုၤတစု ယ့ၣ်ၡူးလဲၤလၢကၤလံၤလါဆူစီၤယိၤဟၣ် အအိၣ်ဖဲထံယါဒ့အနံၤ, ဒ်သိးကဒိးဘျၢအသးလၢအစုပူၤလီၤ. ဒီးစီၤယိၤဟၣ်တြီတၢ်, ဒီးစံးဝဲဒၣ်, ယဲဒၣ်ယဒိးဘျၢယသးလၢနစုပူၤအလီၢ်အိၣ်, ဒီးနဟဲဆူယအိၣ်ဧါ. ဒီးယ့ၣ်ၡူးကတိၤဆၢတၢ်ဒီးစံးဘၣ်အီၤ, ခဲကနံၣ်အံၤပျဲတက့ၢ်. အဂ့ၢ်ဒ်အံၤ, ဂ့ၤပမၤလၢထီၣ်ပှဲၤထီၣ် ကယဲၢ်တၢ်တီတၢ်လိၤခဲလၢာ်ဒ်န့ၣ်လီၤ. ဒီးယ့ၣ်ၡူးဒိးဘျၢအသးဝံၤဒီး, လဲၤထီၣ်တခီခါလၢထံကျါ, ဒီးကွၢ်ကွၢ်, မူခိၣ်အိးထီၣ်အသးလၢအဂီၢ်, ဒီးထံၣ်ယွၤအသးအုၣ်လီၤ ဒ်ထိၣ်လွံၢ်အသိး, ဒီးဟဲလီၤလၢအလိၤန့ၣ်လီၤ. ဒီးကွၢ်ကွၢ်, တၢ်ကလုၢ်သီၣ်လီၤလၢမူခိၣ်, ဒီးစံးဝဲဒၣ်, အဝဲတဂၤအံၤ မ့ၢ်ယဖိခွါလၢယအဲၣ်, ဒီးဘၣ်ယသးလၢအီၤလီၤ. အဝဲလၢကစၢ်ယ့ၣ်ၡူးခရံာ်ဒိးဘျၢထံအခါန့ၣ် ယွၤသၢဂၤတဂၤဃီမၤတၢ် ဒ်လဲၣ်န့ၣ် ဖိခွါအီၤန့ၣ်ဒိးဘျၢထံ, သးစီဆှံကစၢ်အီၤန့ၣ် ဟဲလီၤလၢအလိၤ ဒ်ထိၣ်လွံၢ်အသိး, ဒီးပၢ်ကစၢ်ယွၤအီၤန့ၣ် လၢမူခိၣ်န့ၣ်ကတိၤလီၤတၢ်, ပှၤနၢ်ဟူဘၣ်အီၤနီၤ, အဝဲအံၤမ့ၢ်ယဖိခွါလၢယအဲၣ်အီၤ, ဒီးဘၣ်ယသးလၢအီၤလီၤ. အဃိန့ၣ်ဒီးအဝဲပနာ်ယွၤသၢဂၤတဂၤဃီစံးတၢ်န့ၣ် ဖိခွါ, သးစီဆှံ, ပၢ်ကစၢ်ယွၤ, ဒ်န့ၣ်မ့ၢ်နီၤ. ဖဲလံာ်မးသဲ 28 ဆၢဖိ 19 အီၤန့ၣ် တၢ်ဒိးဘျၢထံ, တၢ်အိၣ်ဖှိၣ်သရၣ်လၢမ့ၢ်ဒိးဘျၢထံန့ၣ် တဲဝဲဒၣ် လၢပၢ်ကစၢ်, ဖိခွါကစၢ်, သးစီဆှံကစၢ်အမံၤပူၤန့ၣ် ယဘျၢနၤလၢထံလီၤ. အဝဲန့ၣ်န့ၣ် မ့ၢ်ဝဲဒၣ် formula, တၢ်လၢ formula ခီမ့ၢ်မ့ၢ်ဝဲဒၣ် formula အကျိၤအကျဲ, ခီမ့ၢ်န့ၣ် အကျိၤအကျဲအလုၢ်အလၢ်, တၢ်ဘျၢအကျဲလၢပှၤကဘၣ်တူၢ်ဝဲ formula, ပှၤလၢမၤလိ physics သ့ၣ်တဖၣ်, ပှၤလၢမၤလိမနုၤသ့ၣ်တဖၣ်န့ၣ် formula, ပမၤလိ mathematics လၢပဘၣ်မၤလိ formula, အဝဲန့ၣ်မ့ၢ်တၢ်အကျိၤအကျဲအလုၢ်အလၢ် တၢ်ဘျၢလၢပဘၣ်ပိာ်ထွဲ, အဃိန့ၣ် တုၤမ့ၢ်ပှၤဒိးဘျၢထံမ့ၢ်ဂ့ၤ ပှၤဆိၣ်ဂ့ၤဘၣ်တၢ်လၢ ခံကရံၣ်သူး 13 ဆၢဖိ 14 န့ၣ်, လၢကစၢ်ယ့ၣ်ၡူးခရံာ်အဘျုးအဖှိၣ်, ပၢ်ကစၢ်အတၢ်အဲၣ်ဒိၣ်, သးစီဆှံအတၢ်ရ့လိာ်မုာ်, ပှၤခရံာ်ဖိလၢပျၢၤသ့ၣ်တဖၣ်န့ၣ် လၢလံာ်စီဆှံပူၤန့ၣ် ကွဲးဝဲဒၣ်လၢတၢ်ဘျၢထံမ့ၢ်ဂ့ၤ, ဒီးတၢ်ဆိၣ်ဂ့ၤပျၢ်တၢ်မ့ၢ်ဂ့ၤန့ၣ် ဘၣ်တၢ်တူၢ်ဝဲဒၣ်ပၢ်ကစၢ် ဖိကစၢ် သးစီဆှံကစၢ်အမံၤမ့ၢ်နီၤ. အဃိန့ၣ် ပထံၣ်ဘၣ်လၢအဝဲန့ၣ် ပဝဲပနာ် Trinity န့ၣ် မ့ၢ်လၢတၢ်ဂ့ၢ်သ့ၣ်တဖၣ်အဃိလီၤ. ဒီးလၢလွံၢ်ဘီတဝီန့ၣ် 1 မိၤၡ့ 1 ဆၢဖိ 26 န့ၣ် ပသးစူၤပသးဖးကွၢ်တစဲးနီၤ, ဖဲယွၤတ့လီၤပှၤကညီန့ၣ် သူဝဲတၢ်ကတိၤပၢၢ်, ပၢၢ်န့ၣ်, ပသးဖးကွၢ်တစဲးဘၣ်, 1 မိၤၡ့ 1 ဆၢဖိ 26 န့ၣ် ဒီးယွၤစံးဝဲဒၣ်, မ်ပတ့လီၤပှၤကညီဒ်ဖိဝဲဒၣ်ပဝဲအသိး, ဒ်ပကစၢ်ဒၣ်ပဝဲအသိးတက့ၢ်. ဒီးမၢအပၢဒ့အိၣ်ညၣ်အိၣ်လၢပီၣ်လဲၣ်ပူၤ, ဒီးထိၣ်လ့အိၣ်လၢတၢ်ဖးဖီ ဖဲန့ၣ်ကစၢ်ယွၤသူတၢ်ကတိၤ let us create, မ့တမ့ၢ် let us make, man in our own image. တုၤဝဲတၢ်ကတိၤ our, တုၤဝဲတၢ်ကတိၤ we, let us. ခီမီန့ၣ် ကစၢ်ယွၤန့ၣ် အိၣ်ထဲတဂၤဃိဒီးမ့ၢ်မးဘၣ်ဆၣ်သနာ်က့န့ၣ် တုၤကတ့ထီၣ်တၢ်ဝဲန့ၣ်န့ၣ် အဝဲ တုၤဝဲတၢ်ကတိၤ let us, in our, တုၤဝဲတၢ်ကတိၤ our own image န့ၣ် အဝဲတုၤဝဲတၢ်ကတိၤပၢၢ်. ပလၢပတၢ်မၤလိတဘျီညါန့ၣ် ပစံးဘၣ်လၢဖိခွါ the Son, သးစီဆှံ Holy Spirit မ့ၢ်ကစၢ်ယွၤနီၢ်နီၢ်အဂ့ၢ်န့ၣ်လီၤ. လၢပၢ်ကစၢ်ယွၤဒီးပတတဲလၢၤဘၣ်. ပၢ်ကစၢ်ယွၤန့ၣ် ကစၢ်ယွၤဒီးပသ့ၣ်ညါဝဲန့ၣ် ကဲပကဲ proof ဒ်ပနၢ်ပၢၢ်အသိးန့ၣ် ပကတဲလၢ ဖိခွါကစၢ်န့ၣ်မ့ၢ်ကစၢ်ယွၤလီၤ. သးစီဆှံကစၢ်န့ၣ်မ့ၢ်ကစၢ်ယွၤန့ၣ် ပမၤလိသကိးတၢ်ဂ့ၢ်ဝဲလီၤ. တၢ်ဒိတဲာ်တနီၤလၢပကနၢ်ပၢၢ် Trinity တဆံးတက့ၢ်အဂ့ၢ်လီၤ. တၢ်ဒိတဲာ်လၢဟီၣ်ခိၣ်ချၢလၢပထံၣ်ဘၣ်တၢ်ဘၣ်တ့ တၢ်သ့ၣ်တဖၣ်န့ၣ် ကမၤစၢၤပှၤတဆံးတက့ၢ်လၢပကနၢ်ပၢၢ် Trinity အီၤန့ၣ် ပကနၢ်ပၢၢ်လၢလၢာ်ဆ့ဆ့လၢတန့ၢ်ဘၣ်. အဝဲန့ၣ်ခဲဖဲန့ၣ် ပကထံၣ်ဘၣ် Shamrock အလၣ်ဖိအိၣ်ဝဲဒၣ်တဘ့ၣ်လၢ နကထံၣ်ဘၣ်အိၣ်ဝဲလီၤဆီသၢဘ့ၣ် three distinct section. အဝဲန့ၣ် တၢ်လၣ်ဒ်ဝဲတဘ့ၣ်လီၤ ဘၣ်ဆၣ်သနာ်က့န့ၣ် အိၣ်ဝဲဒၣ် three distinct section. အဝဲန့ၣ်ဘၣ်တၢ်ဟ့ၣ်ဒိတဲာ်လၢ Saint Patrick ဟ့ၣ်တၢ်ဒိတဲာ်ဘၣ်ဃး Trinity အဂ့ၢ်လီၤ. ကဲတၢ်ဂီၤတဂၤ ပှၤပာ်ဖျါန့ၢ်ယၤ ယဖိမုၣ်ဒီးမၤတၢ်ဂီၤတဂၤမ့ၢ်ဝဲ Shamrock တမ့ၢ် Shamrock ယတဲတဘၣ်. တၢ်လၣ်န့ၣ်အိၣ်ဝဲတဘ့ၣ် တၢ်ဂ့ၢ်န့ၣ်မၤသး ယကွၢ်ဒ်တသ့လီၤတဲစီၤ Shamrock, Shamrock ယဲတထံၣ်ဘူး Shamrock န့ၣ် အဝဲမ့ၢ်ဝဲဒၣ် Ireland, Ireland အကီၢ်ဝဲန့ၣ်န့ၣ် အဝဲသမူအ logo အလၣ် နီၣ်တယၢ်န့ၣ်မ့ၢ်ဝဲဒၣ် Shamrock နီၤ. ကဲတခါဒီးယကွၢ် တမံၤတမံၤန့ၣ် ပာ်ဖျါဝဲဒၣ် Shamrock လၢထံသ့ကီၢ်န့ၣ်မ့ၢ် Shamrock ဘၣ်တဲတဘၣ်. သုမ့ၢ်ဃုနၢ်ပၢၢ် သုမ့ၢ်ပာ်ဖျါဝဲန့ၣ်န့ၣ် ပှၤလၢထံၣ်ဘူး Shamrock အိၣ်ဧါနီၤ ပှၤသူသ့ၣ်ခီန့ၣ်ထံၣ်ဘူး Shamrock အလၣ် ထံၣ်ဘူးဘၣ်. တခါအံၤ ဖိသၣ်ကွၢ်လီၤလၢစီၤကပံာ်ဖိဒီးဟီဒီး မ့ၢ်မ့ၢ် လၢကီၢ် Ireland လၢကီၢ်အဲကလံးကပၤကီၢ် Ireland န့ၣ် အဝဲန့ၣ် Shamrock အိၣ်ဒီး အဝဲသမူအနီၣ်တယၢ်န့ၣ် ယကွၢ်တလီၢ်လၢအဝဲဘၣ်. တမံၤတမံၤန့ၣ် အဝဲ တၢ်လၣ်န့ၣ်အိၣ်တဘ့ၣ်လီၤ ဘၣ်ဆၣ်သနာ်က့န့ၣ် အိၣ်ဝဲဒၣ် three section, three distinct အလၣ်ဝဲလၢလီၤဆီအိၣ်သၢဘ့ၣ်ဘၣ်နီၤ. မ့မ့ၢ်ကျဲးစၢးတခါ water ထံဝဲထံ တၢ်လၢထံန့ၣ် chemistry တၢ်မၤလိသိၣ်လိပှၤလၢ hydrogen ခံဆး ဒီး oxygen န့ၣ်တဆးဘၣ်နီၤ H2O. နကထံၣ်ဘၣ်အက့ၢ်အဂီၤသၢကလုာ်လၢမ့ၢ်ဝဲဒၣ်ထံ liquid လၢပအိၣ်ဝဲပလုၢ်ထံအီၤနီၤ ပကိးလၢ liquid ထံလီၤသကၤ ice ဒီးထံသဝံ steam ပမ့ၢ်ဒိထံချီဒီးထံသဝံဒီးန့ၣ် တၢ်တရၢန့ၣ်န့ၣ် အက့ၢ်အဂီၤတဒ်သိးသိးဘၣ်. ထံလီၤသကၤဒီးထံသဝံဒီးထံ liquid န့ၣ် အက့ၢ်အဂီၤတဒ်သိးသနာ်က့န့ၣ် တၢ်သၢမံၤမ့ၢ်ဒၣ် H2O လီၤ. ထံသဝံသနာ်က့ နမ့ၢ်ဖီကွၢ်န့ၣ် hydrogen ခံဆးဒီး oxygen တဆးလီၤ. ယံာ်က့ ထံလီၤသကၤသနာ်က့ နမ့ၢ်ဖီကွၢ်န့ၣ် နကထံၣ်ဘၣ်လၢ hydrogen ခံဆး oxygen တဆးလီၤ. အက့ၢ်အဂီၤမ့ၢ်တဒ်သိးသနာ်က့န့ၣ် မ့ၢ်ထံကရၢကစ့လီၤ. တဲတပာ်ဖျါဝဲဒၣ်ဒ်န့ၣ်လီၤ. အဝဲလၢပကနၢ်ပၢၢ် Trinity တဆံးတက့ၢ်ဘၣ်. တခါတခါန့ၣ် လီအသဟီၣ် electric waves လီအသဟီၣ် လီအလၢအီၤနီၤ. တၢ်လၢတၢ်ကပီၤန့ၣ် ကဲထီၣ်လၢ electric waves ဟဲကဲထီၣ်လၢလီအသဟီၣ် တၢ်ကိၢ်အသဟီၣ် heat စ့ၢ်ကီးဟဲကဲထီၣ်လၢလီအသဟီၣ် ဒီးတၢ်ကလုၢ် sound စ့ၢ်ကီးန့ၣ် ဟဲကဲထီၣ်လၢလီအသဟီၣ်န့ၣ် တၢ်ကပီၤန့ၣ် တမ့ၢ်တၢ်ကလုၢ်ဘၣ်. ဒီးတၢ်ကလုၢ်သနာ်က့န့ၣ် တမ့ၢ်တၢ်ကိၢ်အသဟီၣ်ဘၣ်. ဒီးတၢ်ကိၢ်ဟီၣ်သနာ်က့န့ၣ် တမ့ၢ်တၢ်ကပီၤဘၣ်. ဘၣ်ဆၣ်တၢ်သၢမံၤန့ၣ် ဟဲကဲထီၣ်အသးလၢလီအသဟီၣ် electric waves ဒီးဟဲဒိလၢ ကစၢ်ယွၤန့ၣ်အိၣ်တဂၤဧိၤလီၤ. ဘၣ်ဆၣ်သနာ်က့န့ၣ် အဝဲနီၤဖးလီၤအသးသၢဂၤ လၢမ့ၢ်ပၢ်ကစၢ် ဖိကစၢ် သးစီဆှံကစၢ်. ဖိကစၢ်န့ၣ် တမ့ၢ်ပၢ်ကစၢ်ယွၤဘၣ်. ပၢ်ကစၢ်ယွၤန့ၣ် တမ့ၢ်သးစီဆှံကစၢ်ဘၣ်. သးစီဆှံကစၢ်န့ၣ် တမ့ၢ်ဖိကစၢ်ဘၣ်. ဘၣ်ဆၣ်သနာ်က့န့ၣ် မ့ၢ်ကစၢ်ယွၤခဲလၢာ်ခဲဆ့လီၤ. ဟဲလၢကစၢ်ယွၤလီၤ. ကစၢ်ယွၤတၢ်လၢ Godhead ကစၢ်ယွၤအမိၢ်ပှၢ်ဖးဒိၣ်ဝဲန့ၣ်န့ၣ် အဝဲနီၤဖးလီၤသးလၢပှၤသၢဂၤလီၤ. ပမၤလိထံန့ၣ်ဂ့ၤ ပမၤလိလီသဟီၣ်န့ၣ်ဂ့ၤန့ၣ် ပနၢ်ပၢၢ်တဆံးတက့ၢ်ကသ့စ့ၢ်ကီးလီၤ. လွံၢ်ခါတခါန့ၣ် အဝဲဟ့ၣ်ဝဲဒိလၢ Smith Company လၢ Smith Company န့ၣ် ဘၣ်တၢ်တီခိၣ်ရိၣ်မဲလၢပှၤဒီပုၢ်ဝဲၢ်သၢဂၤလၢမ့ၢ်ဝဲဒၣ် John, James, Peter န့ၣ်လီၤ. ဒီပုၢ်ဝဲၢ်သၢဂၤအံၤန့ၣ် တီခိၣ်ရိၣ်မဲဝဲလၢ ဝဲၤကျိၤတခါသၢခါစုာ်စုာ် မၤသကိးဒၣ်တၢ်လၢ company လၢမ့ၢ်ဝဲဒၣ် Smith Company အပူၤန့ၣ်လီၤ. Company တခါဃီလီၤ. အသိးနာ်က့န့ၣ် ဘၣ်တၢဒီပုၢ်ဝဲၢ်တဂၤန့ၣ် ဖီခိၣ်ဝဲလၢ department ခီလီၤစီစီတခါ, ဒီးအဝဲသ့ၣ်မ့ၢ်န့ၣ် မ့ၢ်တၢ်တမံၤဃီလၢ Smith Company အပူၤန့ၣ်လီၤ. ယဂၤတဂၤန့ၣ် ပှၤတဂၤဃီဘၣ်ဆၣ် အိၣ်ဒီးအလီၢ်အလၤအမံၤအသၣ်သၢကလုာ်န့ၣ်လီၤ. တဂၤဃီလီၤ. အသိးနာ်က့ အိၣ်ဒီးအလီၢ်အလၤအမံၤသၢကလုာ်, အဒိန့ၣ် ပှၤအမံၤစီၤသးဝါ လၢအဖိတဖၣ်အဂီၢ်န့ၣ် အဝဲမ့ၢ် father ပှၤတဲဒၣ် လၢပှၤကၠိဖိသ့ၣ်တဖၣ်အဂီၢ်န့ၣ် အဝဲမ့ၢ် teacher သရၣ်, ဒီးလၢအဝဲအပၢ်သးပှၢ် သးပှၢ်သးစူၤအဂီၢ်န့ၣ် အဝဲမ့ၢ်ဖိခွါလီၤန့ၣ်, အဝဲန့ၣ် အဝဲမ့ၢ်ပှၤတဂၤဃီလီၤ. ဘၣ်ဆၣ်သနာ်က့န့ၣ် အဝဲမ့ၢ်ဖိခွါ, အဝဲမ့ၢ်စ့ၢ်ကီးသရၣ်, အဝဲမ့ၢ်စ့ၢ်ကီးပၢ်တဂၤ, အဝဲန့ၣ်လီၤ. ရှဲဒ်န့ၣ်မ့ၢ်နီၤ. ဒ်န့ၣ်အသိးန့ၣ် ကစၢ်ယွၤန့ၣ်အိၣ်ဝဲထဲတဂၤဧိၤ ဘၣ်ဆၣ်သနာ်က့န့ၣ် ပသ့ၣ်ညါအီၤ ပာ်ဝဲဒ်ပၢ်တဂၤအသိး, ဖိခွါတဂၤအသိး, ဆှၢလီၤဝဲတဂၤအသိးဒီးဒ် teacher တၢ်စီဆှံကစၢ်, ကစၢ်ခရံာ်တဲဝဲဒၣ် ယကဆှၢလီၤန့ၢ်ဒုးပှၤမၤစၢၤတၢ် တၢ်စီဆှံ teacher လၢပယီၤကျိာ်ကိးလၢ ဥပဇဲၣ်ဆရာ, ဥပဇဲၣ်ဆရာ, ဥပဇဲၣ်ဆရာန့ၣ် ပှၤသရၣ်န့ၣ် တက္ကသိုလ်လၢန့ၣ် ကစၢ်ခရံာ်ဆှၢလီၤတၢ်စီဆှံတဂၤအသိးန့ၣ်လီၤ. မ့ၢ် ဘၣ်ဆၣ်ပကဘၣ်တိၢ်နီၣ်ပဝဲသ့ၣ်လၢ ယွၤသၢဂၤတဂၤဃီအဂ့ၢ်အံၤန့ၣ် ကမ့ၢ်ဒၣ်တၢ်ဂ့ၢ်တခါလၢ ကမ့ၢ်ဒၣ်တၢ်ဖိတၢ်ပိာ် mystery, တၢ်လၢပကနၢ်ပၢၢ်အီၤကိးဝဲ ကိးဝဲဒီးပကနၢ်ပၢၢ်အီၤလၢလၢပှဲၤပှဲၤန့ၣ် တသ့ဝဲနီတဘျီဘၣ်န့ၣ်လီၤ. တၢ်ဒိတဲာ်လၢပဒုးနၢ်ပၢၢ်ပှၤလီၤတံၢ်လီၤဆဲးန့ၣ် တမ့ၢ်ကဝဲဘၣ်. အဝဲကွဲးဝဲဒၣ် mystery, အဝဲတၢ်ဖိတၢ်ပိာ်လၢပနၢ်ပၢၢ်တညီဘၣ်, ဝဲပမ့ၢ်ဒၣ် ပအိၣ်ဒီးပနီၢ်ခိက့ၢ်ဂီၤ ပှၤကညီဝဲလၢဘၣ်တၢ်တ့လီၤပှၤ လၢဟီၣ်ခိၣ်ကမူၣ်လီၤ. ပကသ့ၣ်ညါက့ၤ ပကစၢ်ယွၤလၢဒိၣ်ဝဲမုာ်ဝဲဖးဒိၣ်တဂၤအံၤအဂ့ၢ်အကျိၤန့ၣ် နကလဲၤနၢ်ပၢၢ်ကသ့ဧါ. တၢ်ဖိဃၢ်ဝဲတဂ့ၤအိၣ်လၢကဆီလိာ် အခိၣ်နူာ်ဝဲဆံးဆံးဖိန့ၣ် တၢ်ကလဲၤသ့ၣ်ညါကဆီဒီတနံၤညါအဂ့ၢ်ကသ့ဒ်လဲၣ်. တၢ်ဖိဃၢ်ဝဲန့ၣ် လၢကဆီဖးဒိၣ်ဝဲအပူၤန့ၣ် တၢ်မနုၤအိၣ်မနုၤအိၣ်ဝဲတသ့ၣ်ညါဘၣ်. ကဆီအခိၣ်နူာ်အမဲာ်ချံအတၢ်ဆိကမိၣ် အခီၣ်တနၢ်ပၢၢ်ဝဲဘၣ်. ဝဲသနာ်က့န့ၣ် ပမ့ၢ်တၢ်ဘၣ်တ့ဝဲဆံးဆံးတခါလၢပကသ့ၣ်ညါပကစၢ်ယွၤလၢဒိၣ်ဝဲမုာ်ဝဲတဂၤန့ၣ် ကသ့ဒ်လဲၣ်. ကစၢ်ယွၤမ့ၢ်သူၣ်မ့ၢ်သးလီၤ. Spirit, God is spirit. ပဝဲပှၤကညီန့ၣ် ပမ့ၢ်ဒၣ်ပှၤလၢအိၣ်ဒီးနီၢ်ခိနီၢ်သီ physical အဃိန့ၣ် ပနၢ်ပၢၢ်ယွၤလၢအမ့ၢ် spirit အံၤန့ၣ် ကတမ့ၢ်ကသ့ဝဲနီတဘျီဘၣ်. God is infinite, while we are finite. ပှၤလၢ တၢ်စးထီၣ်အိၣ် တၢ်လၢ တလၢတပှဲၤတခါလီၤ. ဘၣ်ဆၣ်မ့ၢ်ကစၢ်ယွၤန့ၣ် infinite စံးဒၣ်န့ၣ် အခီၣ်ထံးတအိၣ် အကတၢၢ်တအိၣ်ဘၣ်. ကစၢ်ယွၤလီၤဘီလီၤမုၢ်ဝဲန့ၣ် ပကနၢ်ပၢၢ်အခိၣ်နူာ်ဝဲတၢ်ဆိကမိၣ်ဝဲ ပတနၢ်ပၢၢ်အီၤနီၤ. ဒ်လံာ်စီဆှံပာ်ဖျါဝဲအသိးဒီး ပကနၢ်ပၢၢ်ထဲန့ၣ်လီၤ. ဝဲမ့ၢ်မ့ၢ်ဒၣ် finite, finite လီၤ. ယွၤသၢဂၤတဂၤဝဲမၤသကိးတၢ်လၢတၢ်သးတဖျၢၣ်ဃီလီၤ. တၢ်ဂ့ၢ်ဝဲန့ၣ် ပကမၤလိသကိး လၢတၢ်တ့လီၤပာ်လီၤတၢ် creation, 1 မိၤၡ့ 1 ဆၢဖိ 3, လံာ်ယိၤဟၣ် 1 ဆၢဖိ 1, 1 မိၤၡ့ 1 ဆၢဖိ 2, လံာ်ယိၤဘး 26, 12, 13, တၢ်လၢပကဘၣ်ဖး မၤလိတစဲးဘၣ်နီၤ. ဖဲညါဘၣ်သရၣ်ရှါလၢစ့ကဖးနီၤ. 1 မိၤၡ့ 1 ဆၢဖိ 3, ဒီးစံးဝဲဒၣ်, တၢ်ကပီၤမ်အကဲထီၣ်တက့ၢ်, ဒီးတၢ်ကပီၤကဲထီၣ်ဝဲလီၤ. ယိၤဟၣ် 1 ဆၢဖိ 1, လၢထံးလၢဃီန့ၣ် တၢ်ကလုၢ်အိၣ်ဝဲ, ဒီးတၢ်ကလုၢ်န့ၣ်အိၣ်ဝဲဒီးယွၤ, ဒီးတၢ်ကလုၢ်န့ၣ်မ့ၢ်ယွၤလီၤ. 1 မိၤၡ့ 1 ဆၢဖိ 2, ဒီးတၢ်ခံးအိၣ်ဝဲလၢတၢ်ယိးထံဖံးခိၣ်, ဒီးယွၤအသးဃုာ်ဝဲလၢထံဖံးခိၣ်. ယိၤဘး 26 အဆၢဖိ 12, 13, အဆၢဖိ 12, ထိၣ်ဂဲၤကိးလဲၢ်လၢအစိအကမီၤ, ဒီးကျီဖျိပှၤပာ်ထီၣ်ထီအသးလၢအတၢ်ကူၣ်တၢ်ဆးန့ၣ်လီၤ. မၤဃံမၤလၤမူခိၣ်လၢအသး, အစုတဆါဂုာ်ဃ့ၢ်တၢ်လီၤ. မ့မ့ၢ် 1 မိၤၡ့ 1 ဆၢဖိ 1 တုၤလၢ 3 န့ၣ် ဖးကွၢ်န့ၣ်, လၢထံလၢသီန့ၣ် ကစၢ်ယွၤတ့လီၤမူခိၣ်လီၤခိၣ်လီၤ. အဝဲန့ၣ်ပာ်ကစၢ်ယွၤတ့လီၤမူခိၣ်လီၤခိၣ်. အသိးန့ၣ် လံာ်ယိၤဟၣ် 1 ဆၢဖိ 1 သနာ်က့န့ၣ်, လၢထံလၢသီန့ၣ် တၢ်ကလုၢ်အိၣ်ဝဲ, တၢ်ကလုၢ်ဝဲန့ၣ်မ့ၢ်ယွၤ, ဒီးတၢ်ကလုၢ်ဝဲန့ၣ်အိၣ်ဒီးယွၤ, ဒီးတၢ်ကလုၢ်ဝဲန့ၣ်တ့လီၤပာ်လီၤတၢ်ခဲလၢာ်ခဲဆ့လီၤ. အဝဲန့ၣ်ဖိခွါကစၢ်ယွၤမ့ၢ်နီၤ. တၢ်လၢယိၤဟၣ် 1 အဆၢဖိ 1 တုၤလၢ 3 ဒီး နမ့ၢ်ဖးလၢယိၤဟၣ် 1 အဆၢဖိ 14 န့ၣ် အဝဲပာ်ဖျါထီၣ်လၢဖိခွါဝဲန့ၣ်န့ၣ် တၢ်ကလုၢ်, တၢ်ကလုၢ်ဝဲန့ၣ်ကဲထီၣ်တၢ်ဖံးတၢ်ညၣ်, ကဲထီၣ်ပှၤကညီအီၤ, ဖိခွါဝဲန့ၣ်တ့လီၤတၢ်ခဲလၢာ်ခဲဆ့ တၢ်လၢနထံၣ်မ့ၢ်ဂ့ၤ တထံၣ်မ့ၢ်ဂ့ၤ, မ့ၢ်ပၢ်ကစၢ်ယွၤတ့လီၤတၢ်တဂၤန့ၣ် အဝဲပတဲလီၤတခါ ပှၤတ့လီၤလၢထံလၢဂီၢ်န့ၣ် ယွၤတ့လီၤမူခိၣ်ဒီးခိၣ်နီၤ, ဖိခွါကစၢ်ယွၤသနာ်က့တ့လီၤတၢ်ခဲလၢာ်ခဲဆ့, 1 မိၤၡ့ 1 အဆၢဖိ 2 အီၤန့ၣ်, ဒီးကစၢ်ယွၤအသးဃုဝဲဒၣ်လၢထံဖံးခိၣ်, ဖဲကစၢ်ယွၤတ့လီၤမူခိၣ်ဟီၣ်ခိၣ်အခါန့ၣ် တၢ်စီဆှံမၤတၢ်လၢထံအဖီခိၣ်န့ၣ်, လံာ်ယိၤပၤ 26:13 န့ၣ် လံာ်ယိၤပၤ တဲဝဲဒၣ်လၢတၢ်စီဆှံန့ၣ် မၤဃံမၤလၤကစၢ်ယွၤအတၢ်ဘၣ်တ့သ့လီၤ. ခီမ့ၢ်လၢတၢ်ဘၣ်တ့ပူၤန့ၣ် ယွၤသၢဂၤတဂၤဃီမၤသကိးတၢ်, ပၢ်ကစၢ်မၤတၢ်, ဖိကစၢ်မၤတၢ်, သးစီဆှံကစၢ်မၤတၢ်, ပာ်ဖျါဒ်န့ၣ်လီၤ. ခံဘီတဘီန့ၣ် လၢတၢ်ဟဲလိၣ်ထီၣ်အသးလၢပှၤကညီ the incarnation, လၢတၢ်လိၣ်ထီၣ်သးလၢပှၤကညီန့ၣ် ယွၤသၢဂၤတဂၤဃီမၤသကိးတၢ်လီၤ. လံာ်ယိၤဟၣ် 3:16, လံာ်လူၤကၣ် 2:11, လူၤကၣ် 1 အဆၢဖိ 15. 36, အဂ့ၢ်ဒ်အံၤ, ယွၤအဲၣ်ဟီၣ်ခိၣ်ဖိ, တုၤလီၤကွံာ်အဖိခွါအိၣ်တဂၤဃီ, ဒ်သိးကယဲၢ်ပှၤလၢအစူၢ်က့ၤနာ်က့ၤအီၤတဂၤလၢ်လၢ်န့ၣ်, သုတဟးဂီၤတဂ့ၤဒီး, ကန့ၢ်ဘၣ်တၢ်မူအတိၢ်အယိာ်လီၤ. လံာ်လူၤကၣ် 2 အဆၢဖိ 11, အဂ့ၢ်ဒ်အံၤ, အအံၤတနံၤအံၤ, ပှၤလၢအုၣ်က့ၤခီၣ်က့ၤတၢ်တဂၤန့ၣ် အိၣ်ဖျဲၣ်ဝဲလၢသုဂီၢ်လၢစီၤဒၤဝံးအဝ့ၢ်ပူၤလံ. အဝဲဒၣ်မ့ၢ်ခရံာ်န့ၣ်လီၤ. လံာ်လူၤကၣ် 1 အဆၢဖိ 35, ဒီးကလူးန့ၢ် ကတိၤဆၢတၢ်ဒီးစံးဘၣ်အီၤ, တၢ်စီဆှံကဟဲလီၤလၢနလိၤ, ဒီးတၢ်ထီကတၢၢ်အစိကမီၤကဒုးနၤလီၤ. မၤသးဒ်န့ၣ်ဒီး တၢ်စီဆှံလၢဖျဲၣ်ဝဲန့ၣ် ကကိးအီၤလၢယွၤအဖိခွါစ့ၢ်ကီးလီၤ. အဝဲန့ၣ် ပၢ်ကစၢ်ယွၤန့ၣ် အဲၣ်ပှၤဟီၣ်ခိၣ်ဖိန့ၣ် ဆှၢလီၤဖိခွါအိၣ်ထဲတဂၤဧိၤ, ပှၤလၢစူၢ်က့ၤနာ်က့ၤအီၤန့ၣ် တၢ်မူထူယိာ်, သုတဟးဂူာ်ဟးဂီၤတဂ့ၤ, ပၢ်ကစၢ်ယွၤန့ၣ် မၤတၢ်ဒ်န့ၣ်လီၤ. လၢတၢ် လၢ incarnation လၢကစၢ်ယွၤကဟဲကဲထီၣ်ပှၤဟီၣ်ခိၣ်ဖိအဂီၢ်န့ၣ် ပၢ်ကစၢ်ယွၤန့ၣ် ဆှၢလီၤဖိခွါကစၢ်ယ့ၣ်ၡူးခရံာ်. လံာ်လူၤကၣ် 2 အဆၢဖိ 11 န့ၣ် ဖိခွါကစၢ်န့ၣ်အိၣ်ဖျဲၣ်ထီၣ်လၢ လၢပဂီၢ် လၢတၢ်အုၣ်က့ၤခီၣ်က့ၤ မူခိၣ်ကလူးတဲဒၣ်ဒီး လူၤကၣ် 1 အဆၢဖိ 35 န့ၣ် သးစီဆှံမၤတၢ်လၢနီၢ်မၤရံအပူၤ လၢ ကစၢ်ယွၤကဟဲကဲလီၤပှၤကညီအဂ့ၢ်အကျိၤန့ၣ်, အဃိန့ၣ် လၢတၢ်ဟဲလိၣ်ထီၣ်အသးလၢပှၤကညီအဂ့ၢ်အကျိၤန့ၣ် ပၢ်ကစၢ် ဖိကစၢ် သးစီဆှံကစၢ်မၤသကိးတၢ်အီၤ ပထံၣ်အီၤဖဲန့ၣ်. သၢဘီတဘီန့ၣ် လၢတၢ်ဟဲပှ့ၤက့ၤပှၤကညီ redemption အဂ့ၢ်သနာ်က့န့ၣ် အဝဲလံာ်စီဆှံအဆၢဝဲတဆၢလီၤ. လံာ်ဧ့ၤဘြံၤ 9 အဆၢဖိ 14 ပသးဖးဘၣ်. လံာ်စီဆှံဆၢဝဲန့ၣ် အကါဒိၣ်နီၤ, အဝဲန့ၣ် ပာ်ဖျါလီၤပၢ်ကစၢ် ဖိကစၢ် သးစီဆှံကစၢ်ခဲလၢာ်သ့လီၤ. ထီၣ်အသးတံၢ်သူတမီၢ်ကျါ လၢသးအထူအယိာ်အပူၤ လၢယွၤအမဲာ်ညါ, အသွံၣ်န့ၣ် မၤစီဆှံပသးလၢအသ့ၣ်ညါဒၣ်တၢ်လၢ တၢ်မၤအသံ, ဒ်သိးပကမၤယွၤလၢအမူဝဲ အတၢ်မၤမ့ၢ်ဂ့ၤန့ၣ် ဒိၣ်န့ၢ်တက့ၢ်စံးဒိၣ်လဲၣ်. န့ၣ် ပှၤလၢလံာ်စီဆှံအိၣ်လၢကလီၤဝါကျိာ် မ့ၢ်ဖးက့ၤအီၤလီၤ. လံာ်ဧ့ၤဘြံၤ 2 ဆၢဖိ 14. ယကဖးလၢကလီၤဝါကျိာ်တစဲးဖိဖဲန့ၣ်, Just think how much more the blood of Christ, ဖဲန့ၣ်ကစၢ်ယ့ၣ်ၡူးခရံာ်ပာ်အီၤလီၤ, will purify our conscience from sinful deeds so that we can worship the living God. အဝဲန့ၣ် ပၢ်ကစၢ်ယွၤ the living God, or by the power of the eternal Spirit. ဖဲန့ၣ်သးစီဆှံ eternal Spirit သးလၢအိၣ်လီၤထူလီၤယိာ်, Christ offered himself to God as a perfect sacrifice for our sins. ဖဲန့ၣ်ပၢ်ကစၢ်ယွၤအီၤန့ၣ် ပကထံၣ်ဘၣ်လၢအဝဲ ဘၣ်တၢ်ပာ်ဖျါဒ်မ့ၢ် ယွၤလၢအမူဝဲတဂၤ, သးစီဆှံကစၢ်ဘၣ်တၢ်ပာ်ဖျါဒ်မ့ၢ် တၢ်စိတၢ်ကမီၤလၢအိၣ်လီၤထူလီၤယိာ်, the Spirit, the power of the Holy Spirit, the eternal Spirit, Christ အီၤန့ၣ် ဘၣ်တၢ်ဖျါဒ်မ့ၢ် the blood of Christ, ကစၢ်ခရံာ်အသွံၣ်စီဆှံဘၣ် မၤကဆှီထီၣ်က့ၤပသူၣ်ပသး, Christ ကစၢ်ယ့ၣ်ၡူးခရံာ် ဖိခွါကစၢ်န့ၣ် offer himself ဟ့ၣ်လီၤအသး လုၢ်ထီၣ်အသးလၢကစၢ်ယွၤ, ဒ်မ့ၢ်တၢ်လုၢ်မူစီဆှံလၢအလၢပှဲၤန့ၣ်လီၤ. အဝဲလံာ်စီဆှံတဆၢဝဲန့ၣ် ပာ်ဖျါထီၣ်ဒၣ်ပၢ်ကစၢ် ဖိကစၢ် သးစီဆှံကစၢ်လၢ တၢ်ဟဲပှ့ၤက့ၤပှၤကညီလၢတၢ်ဒဲးဘးထူယိာ်အဂီၢ်န့ၣ်လီၤ. မ့ၢ်ဘီတဘီ လၢတၢ်အုၣ်က့ၤခီၣ်က့ၤအဂ့ၢ် လၢ salvation စီဆှံကစၢ်မၤတၢ်ဒ်လဲၣ်သးဖးဘၣ် လၢလံာ် 1 အဆၢဖိ 13 န့ၣ် လံာ်လူၤကၣ် 15 အဆၢဖိ 20 ဟဲစိာ်ဃီၤတၢ်ကူတၢ်သိးလၢအဂ့ၤ ဒီးသ့လၢအစုအအိၣ်, ဒီးခီၣ်ဖံးလၢအခီၣ်အဂီၢ်တက့ၢ်. အဆၢဖိ 4 န့ၣ် ပှၤလၢသုကျါလၢဒီး အသိတ အံၤဝဲခွံဒု လၢပှၤလၢကျါဒီးတလဲၤဃုဘၣ် လၢအဟါမၢ်တဒုတုၤ အထံၣ်န့ၢ်က့ၤဝဲမ့ၢ်မတၤတဂၤလဲၣ်. လၢအဝဲဒၣ်အပူၤ သုဝဲသ့ၣ်စ့ၢ်ကီးနၢ်ဟူတၢ်မ့ၢ်တၢ်တီအကလုၢ်အကထါ, တၢ်အုၣ်က့ၤခီၣ်က့ၤသုလၢအတၢ်သးခုအကစီၣ်, ဒီးသုစူၢ်က့ၤနာ်က့ၤစ့ၢ်ကီးတၢ်ဝံၤဒီး သုဘၣ်တၢ်မၤတၢ်ဃံးဃုာ်လၢသးစီဆှံဘၣ်ဃးဒီးတၢ်စံးပာ်န့ၣ်လီၤ. လံာ်လူၤကၣ် 15:22 န့ၣ် ပာ်ဖျါကစၢ်ယွၤအတၢ်အဲၣ်လီၤဂာ်လၢ ဖိသဒါအပၢ်, ဖိသဒါအပၢ်, ပၢ်ဝဲန့ၣ် ခိးကွၢ်လၢ်ဝဲဒၣ်အဖိခွါခဲက့ၤ, အဝဲလၢပတၢ်အုၣ်က့ၤခီၣ်က့ၤအဂီၢ်န့ၣ် ပၢ်ကစၢ်ယွၤခိးကွၢ်လၢ်ဝဲ, အဝဲဒီးလၢပကတုၤလၢတၢ်အုၣ်က့ၤခီၣ်က့ၤကိးနီၢ်ဂၤဒဲးလီၤ. တုၤမ့ၢ်ဖိခွါဝဲန့ၣ် ဟဲပီၢ်လီၤက့ၤတၢ်ဟဲက့ၤန့ၣ် ပၢ်ကစၢ်ယွၤအပၢ်န့ၣ်တူၢ်လိာ်က့ၤအဖိခွါ, အသိးန့ၣ် ပၢ်ကစၢ်ယွၤလၢတၢ်အုၣ်က့ၤ အတၢ်ပာ်သူၣ်ပာ်သးအိၣ်ဒ်န့ၣ်မ့ၢ်နီၤ, မၤတၢ်ဒ်န့ၣ်. လံာ်လူၤကၣ် 15 အဆၢဖိ 4 အံၤန့ၣ် ဖိခွါကစၢ်ယွၤ အဝဲ ကနၣ် ဖုမၢပဖးန့ၣ် ယသးမလီၤစဲးဒ်လဲၣ် တဲဒ်သိး 15:4 တဲလဲၣ်. 15:4 န့ၣ် တဲဝဲဒၣ် ပှၤသုကျါလၢအအိၣ်ဒီးအသိ 100, ဒီးမ့ၢ်ဟါမၢ်တ နၢ်ပၢၢ် နၢ်ပၢၢ်မ့ၢ်, အဝဲန့ၣ် ကစၢ်ယ့ၣ်ၡူးခရံာ်အံၤန့ၣ် ဖိခွါကစၢ်အံၤန့ၣ် အဝဲမ့ၢ်ပှၤကွၢ်သိလၢအဂ့ၤတဂၤ, သိအဒု 100 မ့ၢ်ဟါမၢ်တဒုဒၣ်လဲာ်န့ၣ် အဝဲလူၤဃုက့ၤဝဲလီၤ. လူၤဃုက့ၤဝဲတုၤလၢအဆံးန့ၣ်က့ၤဝဲ ဟဲက့ၤဝဲပှဲၤဒီးတၢ်သူၣ်ခုသးခုအီၤနီၤ. သိလၢဟါမၢ်ဒၣ်လဲာ်န့ၣ် အဝဲတပာ်ကတီၢ်ဝဲဘၣ်, တသးပ့ၤနီၣ်ဝဲဘၣ်, အဲၣ်ဘၣ်ဝဲ, ဖိခွါကစၢ်အတၢ်ပာ်သူၣ်ပာ်သးအိၣ်ဒ်န့ၣ်မ့ၢ်နီၤ. အ့းဖ့းစူး 1 အဆၢဖိ 14 အံၤန့ၣ် သးစီဆှံကစၢ်အံၤန့ၣ် ပှၤလၢဒိးန့ၢ်တၢ်အုၣ်က့ၤခီၣ်က့ၤ စူၢ်က့ၤနာ်က့ၤကစၢ်ယ့ၣ်ၡူးခရံာ်သ့ၣ်တဖၣ်န့ၣ် ဃံးဃာ်ဝဲဒၣ်, ကဘၣ်တၢ်ဃံးဃာ်ဝဲလၢသးစီဆှံအဂီၢ်နီၤ. တၢ်လၢတၢ်ဃံးဃာ်ဝဲန့ၣ် အန့ၣ်ပှၤကလုာ်အံၤန့ၣ် ကွဲးဒၣ်လၢ seal, to be sealed by the Holy Spirit, ပဘၣ်တၢ်ဃံးဃာ်ဝဲလၢသးစီဆှံ. တုၤနဃံးဃာ်ပှၤ လၢပယီၤကျိာ်ကိး တစဲးခး, တၢ်လၢတစဲးခးန့ၣ် အဝဲန့ၣ် လီၤစိၤလီၤထီလီၤ. အဝဲန့ၣ် တုၤပှၤတဂၤစူၢ်က့ၤနာ်က့ၤကစၢ်ယ့ၣ်ၡူးခရံာ်န့ၣ် ဘၣ်တၢ်ဃံးဃာ်အီၤလၢသးစီဆှံ, ဘၣ်တၢ် seal အီၤလၢသးစီဆှံ, ဘၣ်တၢ်တစဲးခးအီၤလၢသးစီဆှံ. အဃိန့ၣ် လၢတၢ်အုၣ်က့ၤခီၣ်က့ၤအဂ့ၢ်န့ၣ် ပၢ်ကစၢ် ဖိကစၢ် သးစီဆှံကစၢ်မၤတၢ်ဒ်အံၤဘၣ်နီၤ. ယဘီတဘီ လၢပတၢ်ရ့လိာ်ဘၣ်ထွဲဒီးကစၢ်ယွၤအဂီၢ် communion, လၢပတၢ်ဘၣ်ထွဲဒီးကစၢ်ယွၤအဂီၢ်န့ၣ် ပၢ်ကစၢ် ဖိကစၢ် သးစီဆှံကစၢ်မၤတၢ်ဒ်လဲၣ်, ပကပာ်ဒိကနၣ်သကိး လံာ်စီဆှံအဆၢအဂီၢ် အ့းဖ့းစူး 2 ကရံၣ်သူး အ့းဖ့းစူး 2 အဆၢဖိ 18, အဂ့ၢ်ဒ်အံၤ, ပဝဲဒၣ်ပှၤခရံာ်ဖိအံၤ ပန့ၢ်ဘၣ်တၢ်ဆှၢပှၤဆူ ပၢ်အအိၣ်လၢသးစီဆှံလၢအဝဲဒၣ်အဃိလီၤ. 2 ကရံၣ်သူး 5 အဆၢဖိ 19, ဒ်ပစံးတၢ်အသိး, ယွၤအိၣ်လၢခရံာ်အပူၤဒီး မၤဘၣ်လိာ်က့ၤဟီၣ်ခိၣ်ဒီးကစၢ်ဒၣ်ဝဲ, ဒီးတပာ်ဘၣ်တၢ်ကမၣ်လၢအလိၤဘၣ်, ဒီးဟ့ၣ်လီၤတၢ်မၤဘၣ်လိာ်က့ၤအကလုၢ်အကထါလၢပှၤလီၤ. အ့းဖ့းစူး 2 အဆၢဖိ 18 တဘၣ်ဖးတဘီအံၤ, ဘၣ်ဃးလၢသးစီဆှံ အ့းဖ့းစူး 2 အဆၢဖိ 18, အဂ့ၢ်ဒ်အံၤ, ပဝဲပှၤခံဖုအံၤ ပန့ၢ်ဘၣ်တၢ်ဆှၢပှၤဆူပၢ်အအိၣ် လၢသးတဖျၢၣ်အဃိလၢအဝဲဒၣ်အဃိလီၤ. ဝဲသူဝဲတၢ်ကတိၤ reconciliation, reconciliation စံးတၢ်က့ၤဝဲဒၣ်ကစၢ်ယွၤဒီးပတၢ်ဒဲးဘးဖိအဂီၢ်နီၤ, ပတၢ်ဒဲးဘးဖိလၢမ့ၢ်ပှၤဟီၣ်ခိၣ်ဖိသ့ၣ်တဖၣ်, ပၢ်ကစၢ်ယွၤန့ၣ် အဝဲန့ၣ်မ့ၢ် ကစၢ်ယွၤတဂၤလၢ တ့လီၤပာ်လီၤပှၤဘၣ်ဆၣ် ခီဖျိတၢ်ဒဲးဘးအဃိန့ၣ် ပလီၤဖးဒီးကစၢ်ယွၤ, ပတၢ်ရ့လိာ်ဘၣ်ထွဲထူၣ် ခီဖျိထီၣ်တဲာ်ကွံာ်ဝဲဒၣ်, ဘၣ်ဆၣ်ခီဖျိလၢ ခံကရံၣ်သူး ယွၤ 19 န့ၣ် ခီဖျိကစၢ်ယ့ၣ်ၡူးခရံာ်အဃိန့ၣ် အဝဲမၤဘၣ်လိာ်ဖိဒ့က့ၤဝဲဒၣ်ပတၢ်ဒဲးဘး ကဲထီၣ်ဝဲဒၣ်တိၤတဘိလၢ ပတၢ်ဒဲးဘးဖိခဲအံၤဘၣ်ထွဲက့ၤဒီးပၢ်ကစၢ်ယွၤ, ခံကရံၣ်သူး 2 အဆၢဖိ 18 သနာ် သးစီဆှံမၤတၢ် လၢပဝဲသ့ၣ်တဖၣ်ပကနၢ်ပၢၢ် ပသ့ၣ်ညါကစၢ်ယ့ၣ်ၡူးခရံာ် ဒီးပကစူၢ်က့ၤနာ်က့ၤအီၤ, ဒီးပဝဲသ့ၣ်ဘၣ်ထွဲဒီးကစၢ်ယွၤကသ့ဝဲလီၤ. ပတမ့ၢ်န့ၣ် ပ communication, communion တၢ်ဘၣ်ထွဲရ့လိာ်သးဒီးကစၢ်ယွၤ မ့ၢ်ထီၣ်တဲာ်ဒၣ်န့ၣ် နအိၣ်လၢဟီၣ်ခိၣ်ချၢ နမ့ၢ်တသ့ၣ်ညါကစၢ်ယွၤအတၢ်အဲၣ်, မ့ၢ်လီၤဖးဒီးကစၢ်ယွၤန့ၣ် တၢ်အိၣ်မူခီပညီမနုၤမးတအိၣ်ဘၣ်. နအိၣ်မူဒၣ်ဖဲနခိၣ်တိၢ်လိၤဒီး ဟးဂူာ်ဟးဂီၤဒ်န့ၣ်လီၤ. Communication, communion န့ၣ်မ့ၢ်တၢ်လၢအကါဒိၣ်ဘၣ်နီၤ, တၢ်ဘၣ်ထွဲက့ၤလၢကစၢ်ယွၤန့ၣ်လီၤ. ဃုဘီတဘီလၢပတၢ်ထုကဖၣ်အပူၤ pray, လံာ်ယိၤဟၣ် 16 ဆၢဖိ 23, ရိမ့ၤ 8 ဆၢဖိ 26 န့ၣ် လံာ်ယိၤဟၣ် 16 ဆၢဖိ 23. တနံၤလၢပၢ်န့ၣ် ကဟ့ၣ်ဝဲလၢသုလီၤ. 8:26. ဒ်န့ၣ်အသိး ပန့ၢ်မၤစၢၤ ပဂံၢ်စၢ်ဘါစၢ်တဖၣ်လီၤ. အဂ့ၢ်ဒ်အံၤ, တၢ်လၢပဂ့ၢ်ဃ့ဘါထုကဖၣ်တၢ်န့ၣ် ပတသ့ၣ်ညါဘၣ်. မ့မ့ၢ်သးန့ၣ် အကစၢ်ဒၣ်ဝဲဃ့န့ၢ်လၢ ဃ့န့ၢ်အီၤ အိၣ်ဒီးတၢ်ကအုကစွါလၢပစံးဘၣ်တဲဘၣ်တသ့ဘၣ်လီၤ. ဘၣ်ဃးလၢတၢ်ထုကဖၣ်န့ၣ် ပဃ့ဘါထုကဖၣ်တၢ်ဆူပၢ်အိၣ်လၢမူခိၣ်, အိၣ်လၢမူခိၣ်ပပၢ်ဧၢ, ပဃ့တၢ်ဆူကစၢ်ယွၤ ပၢ်ကစၢ်ယွၤအအိၣ်ဘၣ်. ဒီးပဃ့တၢ်ခီဖျိလၢ ကစၢ်ယ့ၣ်ၡူးခရံာ်အမံၤ, ကစၢ်ခရံာ်တဲ သုမ့ၢ်ဃ့တၢ်တမံၤလၢ်လၢ်လၢယမံၤန့ၣ် ယကမၤလီၤ. ပမ့ၢ်ပှၤတနီၤဃ့ဘါထုကဖၣ်တၢ် ပဃ့တၢ်လၢနမံၤအဃိလီၤ. မ့ၢ်မတၤအမံၤအဂ့ၢ်တဖၣ်ဝဲ ယဲယအဲၣ်ဒိးတဲလၢ ပမ့ၢ်ဃ့ဘါထုကဖၣ် ပဃ့လၢကစၢ်ယ့ၣ်ၡူးခရံာ်အမံၤ, ပှၤနစၤရ့းဖိယ့ၣ်ၡူးခရံာ်အမံၤလီၤ. ပဘၣ်မၤလီၤတံၢ်လီၤဆဲးအီၤနီၤ, ဃ့လၢကစၢ်ယ့ၣ်ၡူးခရံာ်အမံၤ, ယ့ၣ်ၡူးခရံာ်, ယ့ၣ်ၡူးခရံာ်အမံၤအီၤနီၤ. ဒီးလံာ်ရိမ့ၤ 8 ဆၢဖိ 26 န့ၣ် တဘျီလၢပဘါထုကဖၣ်တၢ်န့ၣ် ပယီၤလီၤ ပှၤကညီအတၢ်ကတိၤ ထီၣ်ဘးဘၣ်, ကစၢ်ယွၤအတၢ်ကတိၤ, အခီပညီန့ၣ် တၢ်စီဆှံမၤစၢၤပှၤလၢ ပကဘၣ်သူတၢ်ကတိၤဒ်လဲၣ်, တၢ်စီဆှံမၤစၢၤပှၤလၢပတၢ်ထုကဖၣ်, ထုကဖၣ်အပူၤန့ၣ် ပၢ်ကစၢ် ဖိကစၢ် သးစီဆှံကစၢ် ပာ်ဝဲဒၣ်ခဲလၢာ်ခဲဆ့လီၤဘၣ်နီၤ. အဃိန့ၣ်မ့ၢ်တၢ်ဂ့ၢ်တခါလၢ ပနၢ်ပၢၢ်အီၤသ့လီၤ. နံၤဝဲတဘီန့ၣ် လၢပကဒိးန့ၢ်ဘၣ်တၢ်လၤတၢ်ကပီၤအဂီၢ် glory, လၢပကန့ၢ်ဘၣ်တၢ်လၤတၢ်ကပီၤန့ၣ် ပၢ်ကစၢ် ဖိကစၢ် သးစီဆှံကစၢ်မၤတၢ်စ့ၢ်ကီးလီၤ. 1 ကရံၣ်သူး 24, ဖံလံးပံး 3 ကလီၤဖျါ 22. သရၣ် လွံၢ်သိး 24 ဒီး 1 ကရံၣ်သူး 1 ကရံၣ်သူး 24 အိၣ်ဘၣ်ဆၢ 2 ဆၢဖိ 4 ဘၣ်နၤ, 1 ကရံၣ်သူး 2 ဆၢဖိ 4 ဘၣ်ယၤလီၤ. 1 ကရံၣ်သူး 2 ဆၢဖိ 4 န့ၣ်, ဒီးယတၢ်ကတိၤ, ဒီးယတၢ်စံၣ်တဲၤတဲလီၤ အိၣ်ဘၣ်ဒီးတၢ်ကတိၤဝဲဘၣ်ဃးဒီးပှၤကညီ, ပတၢ်ကူၣ်သ့ဘၣ်, ပတၢ်ကူၣ်သ့န့ၢ်ဘၣ်, ဒီးအိၣ်ဒီးသးန့ၣ်အတၢ်လီၣ်ဖျါဒီးအစိကမီၤ တမ့ၢ်ဒ်နၤ, အဃိန့ၣ် ပဖးသးလၢ လၢခံတခါစံး ယကဃုဘၣ်သမးကိၣ်နီၤ, ဖံလံးပံး 3 ဆၢဖိ 21 န့ၣ်, ဖံလံးပံး 3 ဆၢဖိ 21, အဝဲဒၣ်န့ၣ်ကလဲၤက့ၤပနီၢ်ခိလၢအဘၣ်ဃးဒီး ပဘၣ်တၢ်ဆီၣ်အံၣ်, ပဘၣ်တၢ်ဆီၣ်လီၤအံၣ်, တၢ်ဆီၣ်လီၤအံၣ် ဒ်သိးအကလီၤဂာ်ဒီးအနီၢ်ခိဒၣ်ဝဲ ဘၣ်ဃးဒီးတၢ်လၤကပီၤ, ဒ်တၢ်မၤလၢအဝဲဒၣ်မၤနၢၤတၢ်ခဲလၢာ် လၢအကစၢ်ဒၣ်ဝဲအဃိမၤသ့အသိးန့ၣ်လီၤ. လီၣ်ဖျါ 22 အဆၢဖိ 17, ဒီးသးန့ၣ်, ဒီးတလးမူးပိာ်မုၣ်စံးဝဲဒၣ်ဟဲတက့ၢ်, ဒီးပှၤလၢအနၢ်ဟူတၢ်န့ၣ်မ်အစံးဟဲတက့ၢ်, ဒီးပှၤလၢတၢ်သူအသးလၢထံန့ၣ် မ်ဟဲက့ၤ, ဒီးဖဲဒၣ်ပှၤလၢအသးအိၣ် မ်အဟဲ, မ်အဟံးန့ၢ်ပလီၢ်ထံမုၢ်န့ၣ်တက့ၢ်. 1 ကရံၣ်သူး 12 ဆၢဖိ 24 ဖိသၣ်. ကမ့ၢ်ဒ်န့ၣ်လီၤ. တၢ်ဘံၣ်သးဘုနၤ 1 ကရံၣ်သူး 12:24 လီၤမ့ၢ်. မ့ၢ်မ့ၢ်မ့ၢ်. အတၢ်သဖးလီၤန့ၣ်. 1 ကရံၣ်သူး 12 ဆၢဖိ 24, ဒီးပက့ၢ်ပဂီၤလၢအလီၢ်တအိၣ်ဝဲတဖၣ်န့ၣ်ဘၣ်, မ့မ့ၢ်ယွၤကတဲာ်ကတီၤပနီၢ်ခိၣ်, ဒီးဟ့ၣ်အလၤကပီၤလၢတၢ်လၢအလၤကပီၤစံးတဖၣ်န့ၣ်. မ့မ့ၢ်မ့ၢ်, ကစၢ်ယွၤပာ်ကစၢ်ယွၤကတဲာ်ကတီၤပနီၢ်ခိဝဲန့ၣ်, အဃိန့ၣ် ပနီၢ်ခိဝဲန့ၣ် အခဲဒ်တလၢတပှဲၤဘၣ်နီၤ, အိၣ်ဒီးအဃံးအမူး, အိၣ်ဒီးတၢ်တလၢတပှဲၤသ့ၣ်တဖၣ်, ဘၣ်ဆၣ်ဒီးမုာ်ဝဲတနံၤန့ၣ် ပနီၢ်ခိဝဲန့ၣ် ကလီၤဂာ်ဒီးကစၢ်ခရံာ်အနီၢ်ခိ, ဒီးအဝဲန့ၣ် အိၣ်ဒီးအလၤကပီၤ, ကစၢ်ကတဲာ်ကတီၤတၢ်လၢပနီၢ်ခိဝဲအဂ့ၢ်အကျိၤ, အဝဲန့ၣ် တၢ်ဘျုးဒိၣ်မးလီၤ. 1 ကရံၣ်သူး 24, 12 ဆၢဖိ 24, ဖံလံးပံး 3 ဆၢဖိ 21 န့ၣ် ပကလီၤဂာ်က့ၤဒီးကစၢ်ယ့ၣ်ၡူးခရံာ်အနီၢ်ခိ, လံာ်လီၣ်ဖျါ 22 ဆၢဖိ 17 သနာ်က့ သးစီဆှံမၤတၢ်လၢပနီၢ်ခိဝဲန့ၣ်, ပဘၣ်တနီၤနီၤသံကွၢ်ယၤသရၣ်ဧၢ, ပမ့ၢ်သံန့ၣ် ပနီၢ်ခိဝဲအိၣ်တ့ၢ်လၢဟီၣ်ခိၣ်ချၢလီၤ, ဟးဂူာ်ဟးဂီၤလၢာ်လီၤ. အိၣ်ဒၣ်ပသးန့ၣ် ကလဲၤဆူကစၢ်ယွၤအအိၣ်ဘၣ်နီၤ. ဘၣ်ဆၣ်လံာ်စီဆှံတဲပှၤလၢ မုာ်ဝဲတနံၤန့ၣ် ပနီၢ်ခိလၢအမံမုာ်လၢကစၢ်ယ့ၣ်ၡူးခရံာ်ပူၤအိၣ်တ့ၢ်လၢဟီၣ်ခိၣ်ချၢအံၤန့ၣ် ကဂဲၤဆၢထၢၣ်သမူထီၣ်က့ၤ, လံာ်စီဆှံတဲပှၤအါတီၤဘၣ်နီၤ. ကလဲလိာ်သးလၢတဖျးမဲာ်တစိၢ်ဖိတီၢ်ပူၤန့ၣ် ကကဲလီၤက့ၤနီၢ်ခိလၢကွဲးဒီးအလၤကပီၤ, glorified body, ကစၢ်ကတဲာ်ကတီၤပာ်ကစၢ်ဖိကစၢ်သးစီဆှံကစၢ်ကမၤတၢ်လၢတၢ်ဂ့ၤအီၤနီၤ. လၢပဒိးန့ၢ်ဘၣ်တၢ်လၤတၢ်ကပီၤလၢကစၢ်ယွၤအမဲာ်ညါ လီၤစိၤလီၤထီန့ၣ်လီၤ. ကဲ, ဃိးဘီတဘီန့ၣ် လၢပကကဲထီၣ်တၢ်ဘၣ်တ့အသီအဂီၢ် regeneration အဂ့ၢ်ဘၣ်နီၤ. ပမ့ၢ်တကဲထီၣ်တၢ်ဘၣ်တ့အသီလၢ ကစၢ်ခရံာ်တဲဘၣ်စီၤနံၤကဒ့မုၣ်, ယစံးဘၣ်နၤတီတီလိၤလိၤ, နမ့ၢ်တအိၣ်ဖျဲၣ် 20 တစုဘၣ်န့ၣ် နတထံၣ်နီၣ်ကူၣ်ဘီမုၢ်ဘၣ်. လံာ်လူၤကၣ် 10 ဆၢဖိ 10, အ့းဖ့းစူး 1:7, ယိၤဟၣ် 3:16 ဘၣ်. လံာ်မး 10 အဆၢဖိ 30, ဒီးယ့ၣ်ၡူးကတိၤဆၢတၢ်ဒီးစံးဝဲဒၣ်, မတၤတဂၤလီၤလၢယရူၤၡလ့ၣ်ဆူယရံၤဃိၤ, ဒီးလီၤဘၣ်လၢတမျိးတမျာ်အကျါ, ဒီးအဝဲသ့ၣ်ဘ့ၣ်လီၤကွံာ်အကူအသိး, ဒီးတၢ်တီၢ်အီၤတုၤကသံတ့ၢ်ဒီးလဲၤသဒၣ်အီၤလီၤ. တမ့ၢ်ဒ်နၤတၢ်ဝဲနီၤ, 30, နဖးဘၣ်စၢၤကလဲၣ်, မ့ၢ်ဘၣ်, တၢ်ဘၣ်တ့သီ, တၢ်ယခွဲးယကိးနီၢ်သးအိၣ်ဝဲလၢ ကဲကဲ ပဃးလၢခံတခါမ့ၢ်, အ့းဖ့းစူး 1 ဆၢဖိ 7, လၢအဝဲဒၣ်အပူၤ, အိၣ်ဒီးတၢ်ကွဲးက့ၤပှၤလၢအသွံၣ် တၢ်ပျၢ်ပတၢ်ကမၣ်, ဒ်တၢ်ဘျုးထူးဖှိၣ်တီၤအသိး. အ့းဖ့းစူး 1 ဆၢဖိ 7 နီၤ. Glory, generation န့ၣ် လူၤကၣ် 10 ဆၢဖိ 20, အကဘၣ်မ့ၢ်လူၤကၣ် 10 ဆၢဖိ 20 အီၤနီၤ. ယကွၢ်က့ၤလၢကလီၤဝါကျိာ်လံ, လူၤကၣ် 10 ဆၢဖိ 20, ဘၣ်ဆၣ်ဒီးမ့ၢ်သးတဖၣ်အိၣ်လၢသုဖီလာ်အဃိဒီး, သုတသးခုတဂ့ၤ, မ့ၢ်သုမံဆဲးလီၤအသးလၢမူခိၣ်အဃိဒီးသးခုတက့ၢ်. အ့းဖ့းစူး 1, အ့းဖ့းစူး 1:7 နီၤ. အိၣ်ဒီး လံာ်ယိၤဟၣ် 3:16 ဒၣ်န့ၣ် ပညါကီးလီၤဝဲန့ၣ် ကစၢ်ယ့ၣ်ၡူးခရံာ်ကတိၤတၢ်ဒီးစီၤနံၤကဒ့မုၣ်အီၤ, 20 တစု, သးစီဆှံမၤတၢ်, ဖဲန့ၣ် နဖးဝံၤယၤလီၤ, နဝဲတဖးန့ၣ် တၢ်ဒီးစံးဘၣ်အီၤ, ယစံးဘၣ်တဲဘၣ်နၤတီတီလိၤလိၤ, ပှၤမ့ၢ်တအိၣ်ဖျဲၣ်ကဒီးတစုဘၣ်ဒီး, ထံၣ်ယွၤအဘီအမုၢ်တသ့ဘၣ်. စီၤနံၤကဒ့မုၣ်စံးဘၣ်အီၤ, ပှၤလၢသးပှၢ်တံၢ်န့ၣ်အိၣ်ဖျဲၣ်ကသ့ဒ်လဲၣ်. နုာ်ဝဲလၢအမိၢ်အပၢ်ပူၤ 20 တစု, ဒီးအိၣ်ဖျဲၣ်ဘၣ်ကသ့ဧါ. ယ့ၣ်ၡူးခရံာ်ဆၢဝဲ, ယစံးဘၣ်တဲဘၣ်နၤတီတီလိၤလိၤ, ပှၤမ့ၢ်တအိၣ်ဖျဲၣ်လၢထံဒီးသးန့ၢ်ဘၣ်ဒီး, လဲၤနုာ်ဆူယွၤအဘီအမုၢ်တသ့ဘၣ်. တၢ်အိၣ်ဖျဲၣ်လၢတၢ်ညၣ်မ့ၢ်တၢ်ညၣ်, ဒီးတၢ်အိၣ်ဖျဲၣ်လၢသးမ့ၢ်သးလီၤ. တၢ်လၢသးဝဲန့ၣ်န့ၣ် အဝဲန့ၣ်န့ၣ် Holy Spirit, Holy Spirit သးစီဆှံမၤတၢ်မ့ၢ်နီၤ. အိၣ်လံာ်လူၤကၣ် 10 အဆၢဖိ 20 ဝဲန့ၣ်န့ၣ် ပၢ်ကစၢ်ယွၤန့ၣ် မၤတၢ်လၢဘၣ်ဃးဒီး အဝဲ မၤနီၣ်မၤဃါဝဲဒၣ်ပမံၤလၢလံာ်မူပူၤ, မၤနီၣ်မၤဃါဝဲပမံၤလၢလံာ်မူပူၤ, လၢပကကဲထီၣ်တၢ်ဘၣ်, ပှၤတဂၤလၢစူၢ်က့ၤနာ်က့ၤကစၢ်ယ့ၣ်ၡူးခရံာ်န့ၣ် အမံၤဘၣ်တၢ်ကွဲးလီၤလၢလံာ်မူပူၤ, ဒီး ဖိခွါကစၢ်ဝဲန့ၣ် တ့ဆိကွံာ်ပတၢ်ဒဲး တၢ်ဒဲးတူၢ်ဒဲးဘးသ့ၣ်တဖၣ်လၢအဝဲအသွံၣ်စီဆှံဧိၤ, အ့းဖ့းစူး 1 အံၤန့ၣ် သးစီဆှံကစၢ်မၤတီထီၣ်က့ၤပှၤ, ပှၤလၢစူၢ်က့ၤနာ်က့ၤကစၢ်ယ့ၣ်ၡူးခရံာ်သ့ၣ်တဖၣ်န့ၣ် အိၣ်ဖျဲၣ်ထီၣ်လၢယွၤ, အကဲထီၣ်ယွၤအဟံၣ်ဖိဃီဖိ, အိၣ်ဖျဲၣ်ထီၣ် 21 စုအံၤန့ၣ် သးစီဆှံမၤတၢ်လီၤ. အဃိန့ၣ်လၢ regeneration ပကကဲထီၣ်တၢ်ဘၣ်တ့အသီန့ၣ် ပၢ်ကစၢ် ဖိကစၢ် သးစီဆှံကစၢ်မၤတၢ်ဒ်န့ၣ်လီၤ. အဝဲတခါန့ၣ် ယွၤသၢတဂၤဃီ, ဒီးကစၢ်ယွၤအရူၢ်အသဲး, အဝဲန့ၣ်ပတၢ်စီဆှံအဆၢသ့ၣ်တဖၣ်ဒီး ယတဖးလၢၤဘၣ်နီၤ, ကဂၤယဃ့ကညးသုဒီးသုကဖးလၢသုဟံၣ်, အဝဲန့ၣ် ယွၤအရူၢ်အသဲးန့ၣ် တၢ်လၢကစၢ်ယွၤန့ၣ်အိၣ်ဒီး attributes, attributes န့ၣ် လၤကပီၤ တၢ်မ့ၢ်တၢ်အီၤနီၤ. တၢတဝီန့ၣ် ကစၢ်ယွၤန့ၣ်အိၣ်လီၤထူလီၤယိာ်, တၢ်လၢကစၢ်ယွၤန့ၣ် ကဘၣ်အိၣ်လီၤထူလီၤယိာ်လီၤ. ပၢ်ကစၢ်ဂ့ၢ်ဝဲန့ၣ် ပာ်ဖျါဝဲဒၣ်ဖဲစံးထီၣ်ပတြၢၤ 90 အဆၢဖိ 2, ပဖိကစၢ်န့ၣ် လီၢ်လီၢ်ဖျါ 17 တဲဝဲဒၣ်လၢ omnipotent, omnipotent စံးဒၣ်န့ၣ် အဝဲ ပၢ်ကစၢ်ယွၤသနာ်က့န့ၣ် 1 ပ့းတရူး 1:5 တဲလၢအမ့ၢ်ကစၢ်ယွၤဒၣ်လၢ အိၣ်ဒီးစိကမီၤခဲလၢာ် မၤတၢ်သ့ခဲလၢာ်လီၤ. ဖိကစၢ်ယွၤသနာ်က့န့ၣ် 2 ကရံၣ်သူး 12 အဆၢဖိ 9 အိၣ်ဒီးတၢ်စိတၢ်ကမီၤခဲလၢာ်, သးစီဆှံကစၢ်သနာ်က့န့ၣ် အိၣ်ဒီးစိကမီၤလၤကပီၤခဲလၢာ်ခဲဆ့လီၤ. အဃိန့ၣ် လံာ်စီဆှံအဆၢန့ၣ် ဘၣ်သိးဒီးတၢ်ကွၢ် 20 အဆၢဖိ 2, လံာ်လီၣ်ဖျါ 1:8-17, လံာ်ဧ့ၤဘြံၤ 9:14, 1 ပ့းတရူး 1 အဆၢဖိ 5, မ့ၢ် ကဒီးတခါန့ၣ် 2 ကရံၣ်သူး 12 အဆၢဖိ 9 ဘၣ်သရီမ့ၢ်, လံာ်ရိမ့ၤ 15 အဆၢဖိ 19 နီၤ, အိၣ်ဒၣ်လၢ သၢဘီတဘီန့ၣ် ကစၢ်ယွၤန့ၣ် သ့ၣ်ညါတၢ်ခဲလၢာ်လီၤ. တၢ်လၢကစၢ်ယွၤန့ၣ် ကဘၣ်သ့ၣ်ညါတၢ်ခဲလၢာ်, ဖိကစၢ်သနာ်က့န့ၣ် သ့ၣ်ညါတၢ်ခဲလၢာ်, သးစီဆှံကစၢ်သနာ်က့န့ၣ် သ့ၣ်ညါတၢ်ခဲလၢာ်န့ၣ် ပကိးဒၣ်လၢ omniscience, omniscient မ့ၢ်နီၤ, omniscient န့ၣ် သ့ၣ်ညါတၢ်ခဲလၢာ်. ဝံယံးရမံယၤ 17 အဆၢဖိ 10, ဒီးလံာ်လီၣ်ဖျါ 2 အဆၢဖိ 23, 1 ကရံၣ်သူး 2 အဆၢဖိ 11 ဘၣ်သရီန့ၣ်, ဖိကစၢ်သနာ်က့န့ၣ် သ့ၣ်ညါတၢ်ခဲလၢာ်, သးစီဆှံကစၢ်သ့ၣ်ညါတၢ်ခဲလၢာ်, ပၢ်ကစၢ်ယွၤသ့ၣ်ညါတၢ်ခဲလၢာ်, ဒီးလွံၢ်ဘီတဘီန့ၣ် omnipresent အိၣ်လၢတၢ်လီၢ်ကိးပူၤဒဲးလီၤ. တၢ်လၢကစၢ်န့ၣ် ကဘၣ်အိၣ်လၢတၢ်လီၢ်ကိးပူၤဒဲးလီၤ. ဝံယံးရမံယၤ 23 အဆၢဖိ 24, န့ၣ်ပၢ်ကစၢ်ယွၤအဂ့ၢ်, ဖိကစၢ်န့ၣ် လံာ်မးသဲ 18 အဆၢဖိ, လံာ်မးသဲ 18 အဆၢဖိ 20, လံာ်စံးထါစံးထီၣ်ပတြၢၤ 139 အဆၢဖိ 7, အဝဲန့ၣ် ကစၢ်ယွၤန့ၣ်အိၣ်လၢတၢ်လီၢ် ဖဲနလဲၤတပူၤလၢအိၣ်နီတဘျီဘၣ်, သးစီဆှံကစၢ်ယွၤန့ၣ် အဝဲန့ၣ် အိၣ်လၢတၢ်လီၢ်ကိးပူၤဒဲးလီၤ. အဝဲန့ၣ်မ့ၢ်ဝဲဒၣ်ကစၢ်ယွၤအရူၢ်သဲးအီၤနီၤ. ခီဘီတဘီန့ၣ် စီဝဲဆှံဝဲ, တၢ်လၢကစၢ်ယွၤန့ၣ် စီဝဲဆှံဝဲ, ပၢ်ကစၢ်ယွၤစီဝဲဆှံဝဲ, လံာ်လီၣ်ဖျါ 15 အဆၢဖိ 4, ဝဲဒၣ်ဖိကစၢ်ယွၤသနာ်က့န့ၣ် လံာ်မၤတၢ် 1 အဆၢဖိ 14, 1 အဆၢဖိ 14 န့ၣ် စီဝဲဆှံဝဲ, လံာ်လူၤကၣ် 1 အဆၢဖိ 18, လံာ်မၤတၢ် 3:14 ပသးဖးကွၢ်တစဲးအီၤနၤ, လံာ်မၤတၢ် 3 အဆၢဖိ 14 န့ၣ် စီဝဲဆှံဝဲဂ့ၤ ဝဲဘၣ်ဃးလၢ holiness, ကစၢ်ယွၤန့ၣ် holiness. မၤတၢ် 3 အဆၢဖိ 14, ဒီးသုသမၢတၢ်စီတၢ်ဆှံဒီးတၢ်လိၣ်တဂၤန့ၣ်, ဒီးသုဃ့လၢတၢ်သုလၢပှၤမၤသံပှၤကညီတဂၤလီၤ. န့ၣ် ကစၢ်ယ့ၣ်ၡူးခရံာ်န့ၣ် ဘၣ်တၢ်ကွဲးအဂ့ၢ်လၢ သုသမၢတၢ်စီတၢ်ဆှံ တၢ်တီတၢ်လိၤတဂၤန့ၣ်, ကစၢ်ယွၤန့ၣ် တီဝဲလိၤဝဲစီဝဲဆှံအီၤနီၤ. ကစၢ်ခရံာ်သနာ်က့န့ၣ် ပာ်ဃုတၢ်ကမၣ်တအိၣ်ဘၣ်. ထံၣ်ဘၣ်ဒ်န့ၣ် လံာ်လူၤကၣ် 1:15 န့ၣ် သးစီဆှံအဂ့ၢ်ဘၣ်, သးစီဆှံန့ၣ် လၢအမံၤကတည်းကန့ၣ် သးစီဆှံလီၤန့ၣ်. ဃုဘီတဘီန့ၣ် တၢ်လၢကစၢ်ယွၤန့ၣ် ကဘၣ်မ့ၢ်တၢ်မ့ၢ်တၢ်တီ, the truth မၤမ့ၢ်တၢ်မ့ၢ်တၢ်တီနီၤ. လံာ်ယိၤဟၣ် 7 ဆၢဖိ 28 န့ၣ် အဝဲပသ့ၣ်ညါလီၤကစၢ်ယွၤန့ၣ် တီဝဲလိၤဝဲပာ်ကစၢ်ယွၤ လံာ်လီၣ်ဖျါ 3 ဆၢဖိ 7, အဲၣ်တၢ်စူၢ်တၢ်ပာ်လံာ်လီၣ်ဖျါ ဆၢဖိ 3 ဆၢဖိ 7 န့ၣ် လီၣ်ဖျါအဆၢဒိၣ် 3 ဆၢဖိ 7, ဒီးကွဲးန့ၢ်တၢ်အိၣ်ဖှိၣ်လၢဖံလဒလဖံ အကလူးတၢ်စီဆှံ, တၢ်မ့ၢ်တၢ်တီ, ပှၤအိၣ်ဒီးစီၤဒၤဝံးအနီၣ်ဝံၤ, ဒီးအိးထီၣ်ဒီးပှၤကးတံာ်ဃာ်ဘၣ်, ပှၤတကးတံာ်ဃာ်ဘၣ်နီတဂၤဘၣ်, ဒီးကးတံာ်ဃာ်တၢ်ဒီးပှၤတအိးထီၣ်ဘၣ်နီတဂၤဘၣ်. ဖဲန့ၣ်ကစၢ်ယ့ၣ်ၡူးခရံာ် မၤတၢ်ကွဲးအဂ့ၢ်လၢမ့ၢ်ဝဲဒၣ် တၢ်စီတၢ်ဆှံအီၤနီၤ, sorry, တၢ်မ့ၢ်တၢ်တီ. ပမ့ၢ်ကွၢ်လၢကစၢ်ခရံာ်တနၤဂ့ၤတဲလီၤတၢ် တၢ်မ့ၢ်ကျဲတၢ်မ့ၢ်တၢ်တီ, I am the way, the truth, and the life. တၢ်လၢကစၢ်ယွၤန့ၣ် ကဘၣ်မ့ၢ်တၢ်မ့ၢ်တၢ်တီ, 1 ယိၤဟၣ် 5 ဆၢဖိ 6 န့ၣ် ကစၢ်ယွၤန့ၣ်မ့ၢ်တၢ်မ့ၢ်တၢ်တီ, ဖိခွါကစၢ်တၢ်မ့ၢ်တၢ်တီ, ဒီးတၢ်စီဆှံကစၢ်တၢ်မ့ၢ်တၢ်တီ, 1 ယိၤဟၣ် 5 ဆၢဖိ 6 န့ၣ်. ယိၤဟၣ် 5 ဆၢဖိ 6, အအံၤ မ့ၢ်ပှၤလၢအဟဲလၢထံဒီးသွံၣ်န့ၢ်ယ့ၣ်ၡူးခရံာ်လီၤ. ဟဲလၢထံဧိၤတမ့ၢ်ဘၣ်, မ့ၢ်လၢထံဒီးသွံၣ်လီၤ. ဒီးသးန့ၢ်မ့ၢ်တၢ်လၢအအုၣ်အသးလီၤ. အဂ့ၢ်ဒ်အံၤ, သးန့ၢ်မ့ၢ်တၢ်မ့ၢ်တၢ်တီလီၤ. သးန့ၣ်မ့ၢ်တၢ်မ့ၢ်တၢ်တီလီၤ. တၢ်လၢတၢ်စီဆှံန့ၣ် မ့ၢ်တၢ်မ့ၢ်တၢ်တီလီၤ. ခဲနွံဘီတဘီအိၣ်ဒီးအဘျုးအဖှိၣ်ထူးတီၤ benevolent, တၢ်လၢတၢ်ကတိၤ benevolent န့ၣ် အဝဲန့ၣ်မ့ၢ်ဝဲဒၣ် အိၣ်ဒီးအဘျုးအဖှိၣ်ထူးတီၤလီၤ. 724, sorry, ပာ်ကစၢ်ယွၤန့ၣ် လံာ်ရိမ့ၤ 2 ဆၢဖိ 4 ပာ်ဖျါအဂ့ၢ်ဒ်လဲၣ် တၢ်ဖးဘၣ်ယၤ. လံာ်ရိမ့ၤ 2 အဆၢဖိ 4, မ့တမ့ၢ်ဒီး, မ့ၢ်နတသ့ၣ်ညါဘၣ်လၢ ယွၤအဘျုးအဖှိၣ်ဆၢနၤဆူတၢ်ပီၢ်ယၢ်လီၤနသးဘၣ်ဒီး, နမၤတရီတပါယွၤအဘျုးထူအဖှိၣ်တီၤ, ဒီးတၢ်ကိးအသး, ဒီးအတၢ်ဝံသးစူၤန့ၣ်ဧါ. မ့ၢ်ကစၢ်ယွၤန့ၣ်အိၣ်ဒီးအဘျုးထူးဖှိၣ်တီၤနီၤ. တၢ်လၢအ့းဖ့းစူး 5 ဆၢဖိ 25. အ့းဖ့းစူး 5 အဆၢဖိ 25, ဖိခွါသ့ၣ်ဧၢ, အဲၣ်သုမါဒ်ခရံာ်အဲၣ်တၢ်အိၣ်ဖှိၣ်, ဒီးဟ့ၣ်လီၤကွံာ်လၢအဂီၢ်. နဃ့မယၤ 9 ဆၢဖိ 20. နဃ့မယၤ 9 ဆၢဖိ 20, ဒီးယကတိၤတၢ်, ဒီးဘါထုကဖၣ်တၢ်, ဒီးတဲလီၤကျဲၤလီၤယတၢ်ဒဲးဘး, ဒီးယပှၤဂီၢ်မုၢ်အံၣ်စရ့လးအတၢ်ဒဲးဘး, ဒီးပာ်တၢ်ဃ့ကညးလၢယွၤယကစၢ်အမဲာ်ညါ, လၢယကစၢ်အကစၢ်စီဆှံအဂီၢ်အဖၢမုၢ်ဒီး ကစၢ်စီဆှံဧါ, ကစၢ်စီဆှံဧါ. ယကစၢ်အကစၢ်စီဆှံ. အဝဲန့ၣ်ဘၣ်ဃးလၢ တၢ်စီဆှံဒ်လဲၣ်လဲၣ်နီၤ. နဃ့မယၤ နဟံးမါယၤ. တၢ်ဖးကွၢ်လၢကလီၤဝါကလိာ်စဲး, နဃ့မယၤ 9 ဆၢဖိ 20 ပူၤ, ဒီးပဖးလၢပှၤကညီကလုာ်တရှဲဘၣ်ဖးကလီၤဝါကလိာ်, နဃ့မယၤ 9 ဆၢဖိ 20, တဲဒ်လဲၣ် You send your good spirit, နဆှၢလီၤနသးစီဆှံလၢအဂ့ၤအဝါမ့ၢ်သရၣ်, လၢပှၤကညီကျိာ်ဖဲနဖးတရှဲအီၤယၤက့ၤလီၤ. နဃ့မံယၤ 9 ဆၢဖိ 20 န့ၣ် ကဲဝဲဒၣ် You sent your good spirit to instruct them. နဆှၢလီၤနသးလၢအဂ့ၤ, လၢကသးစီဆှံလၢအဂ့ၤအဂီၢ် လၢကသိၣ်လိနဲၣ်လိပှၤ. တၢ်စူဖးတဘျီလၢ နဃ့မံယၤ 9 ဆၢဖိ 20 အိၣ် နဃ့မံယၤ ဆၢဒိၣ် 9 ဒီးနဟ့ၣ်လီၤနသး မ့ၢ်ဒ်သိးသိၣ်လိအီၤ, ဒီးနတပျံၤနမၤနၤလၢအထးခွါ, ဒီးနထံၣ်ဧိၤနီၤဧိၤ တၢ်သူအသးလၢထံအဂီၢ်လီၤ. နသးလီၤ. လၢကျိာ်ဘၣ်ကျိာ်န့ၣ် နဟ့ၣ်လီၤနသးလၢအဂ့ၤ, good spirit မ့ၢ်နီၤ. တဘျီ ကဲ အဘျုးအဖှိၣ်ဖိတီမ့ၢ်နီၤ, ဘၣ်ကစၢ်, ဃီဘီတဘီန့ၣ် အတၢ်ရ့လိာ်ဘၣ်ထွဲဒီးပှၤကညီ တၢ်လၢကစၢ်ယွၤစံးတၢ်န့ၣ် အတၢ်ရ့လိာ်ဘၣ်ထွဲဒီးပှၤကညီဒ်လဲၣ်. ပၢ်ကစၢ်ယွၤ, ဖိကစၢ်ယွၤ, သးစီဆှံကစၢ်ယွၤ. အဝဲန့ၣ် 1 ယိၤဟၣ် 1 ဆၢဖိ 3 န့ၣ် တဲဒ်လဲၣ်. လၢပထံၣ်ဘၣ်ဒီးပနၢ်ဟူဘၣ်န့ၣ်, ပစံးဘၣ်တဲဘၣ်သုဒ်သုဝဲသ့ၣ်စ့ၢ်ကီး, သုကရ့လိာ်သုသးဒီးပှၤလီၤ. ဒီးပတၢ်ရ့လိာ်အံၤ မ့ၢ်ပတၢ်, မ့ၢ်ပရ့လိာ်ပသးဒီးပၢ်ဒီးဖိခွါယ့ၣ်ၡူးခရံာ်လီၤ. 1 ယိၤဟၣ် 1 ဆၢဖိ 3 မ့ၢ်ပတရ့လိာ်ပသးဒီးပၢ်, ဒီးဖိခွါယ့ၣ်ၡူးခရံာ်လီၤ. 2 ကရံၣ်သူး 13 ဆၢဖိ 14 လီၤ. 2 ကရံၣ်သူး 13 ဆၢဖိ 14, ကစၢ်ယ့ၣ်ၡူးခရံာ်အဘျုးအဖှိၣ်, ဒီးတၢ်အဲၣ်တၢ်ကွံ, ဒီးသးစီဆှံအတၢ်ရ့လိာ်မုာ်လိာ်န့ၣ်, မ်အိၣ်ဒီးသုခဲလၢာ်တက့ၢ်. အၤမ့ၣ်. ဖဲန့ၣ်ပာ်ဖျါဝဲဒၣ် သးစီဆှံအတၢ်ရ့လိာ်မုာ်လိာ်, အဃိတၢ်လၢကစၢ်ယွၤန့ၣ် အဝဲ အဲၣ်ဒိးရ့လိာ်သးဒီးပှၤ တ့လီၤဝဲဒီးပှၤဟီၣ်ခိၣ်ဖိ, တုၤဝဲလၢသုဖိသုလံၤအိၣ်သ့ၣ်တဖၣ်န့ၣ် သုအဲၣ်ဒိးရ့လိာ်သုသးသုဖိသုလံၤလီၤ တမ့ၢ်နီၤ. ပသရၣ်လုၢ်ပှ့ၤဒိၣ် အိၣ်ဒီးအဖိခွါအိၣ်, အဖိခွါခံဂၤဧါ, ဖိမုၣ်ပၢ်ဒံးဧါ. မ့ၢ် ဖုသရၣ်ဒိၣ်, ဖိမုၣ်တဂၤ ဖိခွါတဂၤန့ၣ်, နဖိမုၣ်ဖိခွါန့ၣ်န့ၣ်ဒီး ရ့လိာ်နသးဒီးအီၤလီၤ, ဒီးကတိၤတၢ်လီၤအီၤလီၤ. နမ့ၢ်လဲၤလၢတၢ်လီၢ်အယံၤန့ၣ် နကသ့ၣ်နီၣ်နဖိမုၣ်ဖိခွါသ့ၣ်တဖၣ်လီၤ. ကစၢ်ယွၤသနာ်က့န့ၣ် အဝဲအဖိန့ၣ်အဲၣ်ဝဲနီၤ, အဲၣ်ဒိးရ့လိာ်သးဒီးအီၤ အဲၣ်ဒိးကတိၤတၢ်ဒီးအဖိန့ၣ် ယပၢ်န့ၣ် အဲၣ်ဒိးဝဲဒၣ်လၢပကအိၣ်လၢအဟံၣ်ဃီလီၤ. ပသးပှၢ်လၢပဖံးတၢ်မၤတၢ်သနာ်က့န့ၣ် အဝဲအဲၣ်ဒိးလၢပအိၣ်လၢကပၤလီၤ. နအိၣ်ကဒါနၤနၤ, နဘၣ်ဖံးတၢ်မၤတၢ် နဘၣ်လဲၤတၢ်က့ၤတၢ်န့ၣ် နကလဲၤအိၣ်လၢကပၤထီဘိ, တၢ်လၢယပၢ်သဘီန့ၣ် အဝဲအဲၣ်ဒိးအဖိန့ၣ်အိၣ်လၢအသဝီ အိၣ်ကိးဂၤဒဲးလီၤ. ယတဲပၢ်ဧၢ တသ့ဧၢ, ပကဘၣ်ဖံးတၢ်မၤတၢ် ပအိၣ်လၢဝ့ၢ်တကူၣ်တနီၤ ပအိၣ်လၢသၣ်လံၣ်တနီၤ ပအိၣ်လၢမနုၤတနီၤ ပကဘၣ်လီၤဖးလီၤ. အဝဲသ့ၣ်နၢ်ပၢၢ်မး တၢ်လၢယတဲန့ၣ် တၢ်လၢပၢ်လၢန့ၣ် အဲၣ်ဒိးရ့လိာ်သးဒီးအဖိမုၣ်ဖိခွါသ့ၣ်တဖၣ်ထီဘိအသိးန့ၣ် ကစၢ်ယွၤသနာ်က့န့ၣ် ဒ်န့ၣ်အီၤလီၤ. ဖိခွါကစၢ်ယ့ၣ်ၡူးခရံာ်သနာ်က့န့ၣ် အဲၣ်ပှၤ, အဝဲအဲၣ်ဒိးလၢပကရ့လိာ်ပသးဒီးအီၤ, သးစီဆှံကစၢ်ဒ်န့ၣ်အီၤလီၤ. အဃိန့ၣ် လၢဂီၤခီ ပတုၤပှၤပၢၢ်လီၤနီတဂၤန့ၣ် ပၢၢ်လီၤဖးလံာ်စီဆှံ ရ့လိာ်သးဒီးကစၢ်ယွၤ ဘူးဘူးတံၢ်တံၢ်, အဝဲန့ၣ်မ့ၢ်တၢ်ဆိၣ်ဂ့ၤဖးဒိၣ်တခါလီၤ. ယဟဲထံၣ် ယဟဲတၢ်အိၣ်မူန့ၣ် ယအဲၣ်ဒိးတဲဘၣ်သုလၢတၢ်ခူသူၣ်တခါလၢ တၢ်သးခုဟဲဝဲဒၣ်န့ၣ် မ့ၢ်လၢတၢ်ရ့လိာ်ပသးဒီးပၢ်ကစၢ် ဖိကစၢ် သးစီဆှံကစၢ် လၢတၢ်ထုကဖၣ်တၢ်ဖးလံာ်စီဆှံအဂီၢ်န့ၣ်လီၤ. တၢ်ဘၣ်ထုကဖၣ်န့ၣ်လီၤ. အသိးလၢခံန့ၣ် ဘၣ်ဃးဒီး Trinity အဂ့ၢ် လၢအကီအခဲတမံၤအံၤ နမ့ၢ်တနၢ်ပၢၢ်အီၤလၢလၢပှဲၤပှဲၤသနာ်က့န့ၣ် တဘၣ်သူၣ်ကိၢ်သးဂီၤတဂ့ၤ. မ်နသးတုၤတဘၣ်တံာ်တာ်လၢတၢ်ဂ့ၢ်ဖးဒိၣ်တမံၤတဂ့ၤ. ပှၤအမံၤလၢ Lindsay ဒီး Woodbridge စံးဝဲဒၣ်ဒ်အံၤ, ပှၤလၢကျဲးစၢးဃုနၢ်ပၢၢ်ယွၤသၢဂၤတဂၤဃီအဂ့ၢ်န့ၣ်, ပှၤလၢကျဲးစၢးဃုနၢ်ပၢၢ်ယွၤသၢဂၤတဂၤဃီအဂ့ၢ်လၢလၢပှဲၤပှဲၤတဖၣ် အခိၣ်နူာ်ခးဂီၤဝဲဒီး မ့မ့ၢ်ပှၤလၢအတူၢ်လိာ်ဝဲတဖၣ်န့ၣ်, ပှၤလၢတတူၢ်လိာ်ဝဲသ့ၣ်တဖၣ်န့ၣ် အသးသမူကလီၤမၢ်ဝဲဒၣ်န့ၣ်လီၤ. တၢ်လၢယွၤသၢဂၤတဂၤဃီန့ၣ် နဃုသ့ၣ်ညါနၢ်ပၢၢ်, တနၢ်ပၢၢ်အီၤဒီးတ့ၢ်လီၤဆဲးနီတဘျီဘၣ်. နမ့ၢ်ကျဲးစၢးနီၢ်ကီၢ်ဃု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 န့ၣ် နခိၣ်နူာ်ဟးဂီၤလီၤ, နကဲလီၤပှၤပျုၢ်တဂၤလီၤ. နမ့ၢ်တတူၢ်လိာ်အီၤန့ၣ် နသးသမူ တဟါမၢ်လီၤ. တတုၤလၢတၢ်အုၣ်က့ၤခီၣ်က့ၤဘၣ်, နကဘၣ်နာ် ပၢ်ကစၢ် ဖိကစၢ် သးစီဆှံကစၢ် ကိးနီၢ်ဂၤဒဲးဘၣ်နီၤ, အဝဲန့ၣ်မ့ၢ်တၢ်ဂ့ၢ်ဝဲန့ၣ်လီၤ. ဝံၤဒ်အံၤ တၢ်ဂ့ၢ်န့ၣ် ကမ့ၢ်ဝဲတၢ်ဖိတၢ်ပိာ် mystery လၢပကနၢ်ပၢၢ်တသ့ဝဲတမံၤလီၤဆီလီၤထီန့ၣ်လီၤ. မ့ၢ်ယစံးတုၤလၢမူခိၣ်ဘီမုၢ်ဒၣ်လဲာ်န့ၣ် ကစၢ်ယွၤအဂ့ၢ်တမ့ၢ်ပကနၢ်ပၢၢ်ခဲလၢာ်စ့ၢ်ကီးဘၣ်, မ့ၢ်ယထံၣ်ဘၣ်အီၤ မဲာ်သကိးမဲာ်ဒၣ်လဲာ်န့ၣ်, ဘၣ်ဆၣ် မ့ၢ်လၢပတနၢ်ပၢၢ်အီၤအဃိ ပတဘၣ်နာ်အီၤန့ၣ်ဒုးတမ့ၢ်ဘၣ်. ကဲန့ၣ် television တၢ်န့ၣ် ယဲယတနၢ်ပၢၢ်ဝံၤခဲလၢာ်ဘၣ်, တဲဒုးနၢ်ပၢၢ်ဒီး computer ယတနၢ်ပၢၢ်ခဲလၢာ်ဘၣ်. ဘၣ်ဆၣ်သနာ်က့န့ၣ် ယနာ်အီၤလီၤ. ပသူအီၤဒီးကဲဘျုးကဲဖှိၣ်ဘၣ်နီၤ. တၢ်လၢပတနၢ်ပၢၢ်အီၤလီၤတံၢ်လီၤဆဲးသနာ်က့န့ၣ် ပဘၣ်နာ်အီၤန့ၣ်အိၣ်အီၤလီၤ. ဒ်သိးန့ၣ် ယွၤတဂၤတဂၤတခါန့ၣ် ပတနၢ်ပၢၢ်အီၤအဃိ ပတဘၣ်နာ်အီၤန့ၣ်ဒုးတမ့ၢ်ဘၣ်. ပကဘၣ်နာ်အီၤသပှၢ်ကတၢၢ်န့ၣ်လီၤ. ယွၤန့ၣ် လီၤဆီဒီးပှၤကညီဒိၣ်မးန့ၣ်လီၤ. အဝဲမ့ၢ်သး spirit, အဝဲန့ၣ် ပမ့ၢ်ဒၣ်ပှၤကညီပှၤတဖျၢၣ် human being န့ၣ်လီၤ. ပဝဲပှၤကညီတဖၣ် သနာ်က့ပမ့ၢ်ဒၣ်တဂၤတဂၤဃီ, ပဝဲပှၤကညီပမ့ၢ်ကွၢ်လီၤပဂ့ၤသးန့ၣ် tripartite, tripartite စံးတၢ်န့ၣ် ခီမီန့ၣ် ပအိၣ်ဒီးပနီၢ်ခိ, ဒီးပအိၣ်ဒီးပ soul, ဒီးပအိၣ်ဒီး spirit, သးသမူသးန့ၣ်လီၤ. ဘၣ်တၢ်တ့လီၤပှၤလၢကစၢ်ယွၤအက့ၢ်အဂီၤန့ၣ်လီၤ. ယနာ်လၢခီဖျိပနာ် Trinity အဃိန့ၣ် ကစၢ်ယွၤကသးခုဝဲ ဒီးတၢ်နာ်ဒ်အဃိန့ၣ်လီၤ. ယနာ်လၢခီဖျိပနာ် Trinity အဃိန့ၣ် ကစၢ်ယွၤကသးခုဝဲဒီးကဒိးဘၣ်တၢ်လၤတၢ်ကပီၤလၢပတၢ်နာ်ဒ်အဃိန့ၣ်လီၤ. မ်ပကစံးထီၣ်ပတြၢၤဘူၣ်ထီၣ်ဘါထီၣ် စံးဘျုးစံးဖှိၣ်ပၢ်ကစၢ်ယွၤ ဖိကစၢ်ယွၤ ဒီးသးစီဆှံကစၢ်ယွၤလၢအအဲၣ်ပှၤ ဒီးအုၣ်က့ၤခီၣ်က့ၤပှၤလၢအဆၢကတီၢ်ဒၣ်ဝဲစုာ်စုာ်အဃိန့ၣ်ထီဘိတက့ၢ်. မ့ၢ် အဘျုးလီၤ.